ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါ December 15 သီ 2025 နံၣ်န့ၣ်လီၤ. ဒီးတနံၤညါအံၤပအိၣ်ဝဲဒၣ်ဒီးကမျၢၢ် ဝဲဒၣ်ကီၢ်သူလ့ၤကမျၢၢ်ထံဖိကီၢ်ဖိ လၢပကနုာ်လီၤတဲသကိးတၢ် ဒ်မ့ၢ်ပှၤသူၣ်က့သးပှၢ်တနီၤ သူၣ်ဘီၣ်သးစၢ်တနီၤ ပအိၣ်ဘၣ်လၢကၠိဆၢကတီၢ် လၢတၢ်ဂဲၤလိာ်ဆၢကတီၢ်ဝဲအံၤ အဃိဒီးပထံၣ်ဘၣ်လၢတၢ်အိၣ်သးခဲအံၤ တၢ်ဟူထီၣ်သါလီၤအါမး ပှၤတနီၤနီၤ တဲအါတဲဂီၢ်လိာ်သးလၢဘၣ်ဃးဝဲဒၣ် ပှၤလၢန့ၣ်တဖုမၤပယီၤတၢ် ပှၤလၢတဖုမၤပယီၤတၢ် နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် တနံၤညါဒ်ပကိးထံၣ်ဝဲဒၣ်ကမျၢၢ်သ့ၣ်တဖၣ်အံၤဒီး ပကတဲသကိးဘၣ်ဃးတၢ်ဂ့ၢ်ခိၣ်တီန့ၣ်ဘၣ်ဃးဝဲဒၣ်လၢ campaign လၢပကၠိပဆၢကတီၢ်လၢပျၢၤန့ၣ်ဒုး campaign ဒုးတအိၣ်ဘၣ် ပနၢ်ဟူဒုးပနၢ်ဟူဘၣ် ပမ့ၢ်နၢ်ဟူဘၣ်န့ၣ် အါတက့ၢ်လၢလံာ်စီဆှံကၠိဖိဟဲ campaign န့ၣ် ဝဲပသးခုဒိၣ်မး နာ်က့ဒီး မုၢ်မဆါတနံၤညါအံၤ campaign လၢ အပတီၢ်ဝဲဒၣ်တဘျုးပတီၢ်လၢအကျါစ့ၢ်ကီး ပာ်ကဒၣ်တၢ်ဃုကျိၣ်ဃုစ့ တၢ်ဟးထၢကျိၣ်ထၢစ့ တၢ်ဟးဃ့ကျိၣ်ဃ့စ့ အဃိဒ် တၢ်အိၣ်သးဒ်တကီၢ်ခါအသိးန့ၣ် ပကဝဲမုာ်ဝဲဒၣ်ကမျၢၢ်သ့ၣ်တဖၣ်အံၤ ကီၢ်သူလ့ၤကမျၢၢ်သ့ၣ်တဖၣ်အံၤ ဒီးပကနုာ်လီၤသံကွၢ်ဘၣ်ဃးလၢ campaign အံၤ အဝဲနၢ်ပၢၢ်ဝဲဒ်လဲၣ် ဒီးဒိၣ်ထီၣ်ဘၣ်န့ၣ် ထံၣ်ဘၣ်ဝဲဒ်လဲၣ် ဒီးလၢအဝဲသ့ၣ်အဲၣ်ဒိးဟ့ၣ်ကူၣ်ဖးမ့ၢ်ဂ့ၤ အဲၣ်ဒိးပာ်ဖျါထီၣ်တၢ်ထံၣ်တၢ်သ့ၣ်ညါလၢ တံၤဖိသကိးဖိဒီးကမျၢၢ်အဂုၤအဂၤအဂီၢ်ဒ်လဲၣ်န့ၣ်ဒီး အဝဲမ့ၢ်ဒၣ်ကီၢ်သူလ့ၤ direction ပကိးစ့ၢ်ကီးဖိၣ်ဃဲကီၢ်ချၢပဒိၣ် ကနုာ်လီၤသံကွၢ်ဝဲဒၣ်ကမျၢၢ်သ့ၣ်တဖၣ်န့ၣ်လီၤ. အဃိဒီးအဆိကတၢၢ် တချုးဒ်လၢ ပလဲၤဒံးဝဲဒၣ်လၢတၢ်တဲသကိးဘၣ်ဃး campaign ဝဲ campaign အဂ့ၢ်ဝဲအံၤ ပသးအိၣ်တူၢ်လိာ်ဒီးကွဲမုာ်က့ၤ ထံဖိကီၢ်ဖိ ခိၣ်နၢ်မိၢ်ပၢ်သးသမါခဲလၢာ် ကစ့ဆူကီၢ်သူလ့ၤ direction reconciliation ဆၢထၢၣ်ကဒီးအသီတဘျီန့ၣ်လီၤ. အဆိကတၢၢ်လၢပကတဲလၢ ပတူၢ်လိာ်မုာ်သုကိးနီၢ်ဂၤဒဲး ဒီးပသးခုလၢထံၣ်ဘၣ်သုကိးနီၢ်ဂၤဒဲးလီၤနီၤ. မ့ၢ်မ့ၢ်မ့ၢ်. ကဲအဝဲဟီဒီး ပမ့ၢ်ဒၣ်ကမျၢၢ်ဒီးပတဲဒၣ်ဒ်သိးကမျၢၢ် ပမ့ၢ်ဒၣ်သဝီဖိဒီးပတဲဒၣ်ဒ်သဝီဖိအသိးန့ၣ်လီၤ. ခဲအံၤဒ်ပအဲၣ်ဒိးသံကွၢ်ဆိဝဲဒၣ်လၢ ပအဲၣ်ဒိးသံကွၢ်ဆိဝဲဒၣ်လၢ ပသရၣ်န့ၢ်မူထီ ပအဲၣ်ဒိးသံကွၢ်ဆိပသရၣ်န့ၢ်မူထီ အဝဲဒၣ်ဘၣ်ဃးလၢမုၢ်မဆါတနံၤညါအံၤ တၢ်အိၣ်သးပနၢ်ဟူဘၣ်လၢ campaign ဒီး ပှၤတဲဝဲသီကဒုကဖးအိၣ်အါဂၤအါကလုာ်အါမံၤယံာ်လီၤ. နာ်က့ဟီန့ၣ်န့ၣ် ပအဲၣ်ဒိးလၢ တနံၤညါဒ်သိးနမ့ၢ်ကမျၢၢ်တဂၤ နမ့ၢ်ထံဖိကီၢ်ဖိကမျၢၢ်တဂၤအသိးန့ၣ်ဒီး ပအဲၣ်ဒိးဟ့ၣ်လီၤနၤတၢ်ဆၢကတီၢ်လၢနစုပူၤ နကတဲပၠးန့ၢ်ဘၣ်ဒ်နတၢ်ထံၣ်တၢ်သ့ၣ်ညါအသိး ဒီးတၢ်လၢအအိၣ်လၢနသးပူၤအသိး ဒ်သိးလၢပှၤဂၤစ့ၢ်ကီး တံၤဖိသကိးဖိကမျၢၢ်အဂၤစ့ၢ်ကီး ကသ့ကဆိကမိၣ်န့ၢ်ဝဲအဂီၢ်န့ၣ်ဒီး ပအဲၣ်ဒိးဟ့ၣ်လီၤတၢ်ဆၢကတီၢ်ဆိကတၢၢ်လၢနစုပူၤ မ့ၢ်တၢ်ဘျုး မ့ၢ်မ့ၢ်တၢ်ဘျုး နၢ်ဟူယၤ သုနၢ်ဟူယၤကိးဒဲးမဒဲး နၢ်ဟူဂ့ၤဂ့ၤလီၤ. အဝဲဒၣ်န့ၣ် တဟါအံၤဒီး အဝဲထံၣ်လိာ်သးဖဲခံဂၤသၢဂၤန့ၣ် ပှၤတဲတၢ်ဂ့ၢ်ခိၣ်တီဒီးမ့ၢ်ဝဲဒၣ် campaign လီၤနီၤ. တၢ်လၢ campaign န့ၣ် လၢယၤတဂၤန့ၣ် ယအဲၣ်ဒိးတဲယၤအံၤ campaign ပှၤဒုးအိၣ်ထီၣ် campaign တဖၣ်အံၤန့ၣ် ယတသ့ၣ်ညါဘၣ် အပူၤကွံာ်န့ၣ် ပှၤမၤဒၣ်လၢသီသံၣ် campaign ဖဲန့ၣ်န့ၣ် ယလဲၤတဲဘၣ်တၢ်တဘျီအဃိန့ၣ်ဒီး ပှၤတနီၤသူၣ်ဟ့သးဟ့ယၤအဃိန့ၣ်ဒီး အဝဲ ပာ်ဒ့ၣ်ပာ်ကမၣ်ဝဲလၢပဟးတဲနါစိၤတၢ်လီၤ. ဘၣ်ဆၣ်သနာ်က့ဒီး ပဆိကမိၣ် campaign သ့ၣ်တဖၣ်န့ၣ် မတၤမတၤသ့ၣ်တဖၣ်ဒုးအိၣ်ဒီဒူၣ်လီၤ ကမံးတံာ်ပှၤအိၣ်ထီၣ်တဖၣ် ဘျီပစးကဒီးကလၢ အဘူးကတၢၢ်လၢညါပှၤကိးသီသံၣ် campaign န့ၣ် ပသုးက့ခိၣ်ဒီးပကစၢ်လီၤ. လၢခံတၢ်ဂ့ၢ်ကီအိၣ်လၢပထံလီၢ်ကီၢ်ပူၤကလဲၣ်န့ၣ် ပသုးက့ခိၣ်ဒီးထံဖိကီၢ်ဖိတဖၣ်န့ၣ် ဘၣ်က့ၤမၤဘၣ်ဂီၢ်ဝဲဒၣ်လၢ ကစၢၢ်သီသံၣ်တၢ်မနုၤမနုၤတဖၣ်န့ၣ် ပှၤဂုၤပှၤဂၤမးတသ့ၣ်ညါနီတဂၤဘၣ်တဧါ. ဘၣ်ဆၣ်သနာ်က့ဒီးပအဲၣ်ဒိးတဲယၤအံၤ လၢယဲယတဲတၢ်ဟီန့ၣ် အဝဲတဘျီခါန့ၣ် ပနၢ်ဟူဝဲဒၣ်လၢပဒိၣ်တီနံကတိၤတၢ်တခါတခါဒီး ယကွၢ်တၢ်လၢထီၣ်ပှဲၤထီၣ်ဝဲတဆီတဆီအဃိန့ၣ် အဝဲကဲတၢ်ဆိကမိၣ်တခါ. နာ်က့န့ၣ် ပှၤကိးဂၤဒဲးန့ၣ် မၤအီၣ်မုၢ်ကျိၤဝဲၤကွာ် မၤအီၣ်အဆၣ် မၤအီၣ်တၢ်မနုၤ မၤအီၣ်တၢ်တီကရၢ အမၤတၢ်လၢအပှၤကလုာ်အဂီၢ်ခဲလၢာ်လီၤ. ဘၣ်ဆၣ်ပတတြီလိာ်ပကျဲ ပတမၤဘၣ်. နာ်က့တၢ်တခါလၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ပကြၢးသ့ၣ်ညါပာ်သူၣ်ပာ်သးမ့ၢ်နီၤ. တၢ်လၢပမၤတၢ်တခါခါဒီး အဝဲန့ၣ် ပကဘၣ်ဃုသ့ၣ်ညါယဲမ့ၢ်နီၤ. လၢယၤဟီဒီး campaign န့ၣ် ယတမၤအီၤနီတဘျီဘၣ်, ဘၣ်ဆၣ်ပှၤမၤဝဲသ့ၣ်တဖၣ်န့ၣ်မၤ, ဒီးပထံဖိကီၢ်ဖိသ့ၣ်တဖၣ်နာ်က့န့ၣ် လၢခံန့ၣ် အဝဲသ့ၣ်တဖၣ် သ့ၣ်ညါဝဲက့ၤ campaign န့ၣ်အိၣ်တဘျုးကတီၢ်လံ ပတတဲအါဂ့ၤဘၣ်. တၢ်လၢယဲယပာ်သူၣ်ပာ်သးန့ၣ် အိၣ်တဘျီပဒိၣ်တီနံကတိၤတၢ်လၢ အဝဲဒၣ်ကီၢ်ပူၤကီၢ်ချၢကတိၤသကိးတၢ်လၢ NUG ကဲဒီး အနီၢ်ကီၢ်န့ၣ် တၢ်ရဲၣ်တၢ်ကျဲၤဘၣ်ဃး campaign န့ၣ် ပှၤလၢအနၢ်ပၢၢ်အါကတၢၢ် ပှၤလၢအဘူးဘျးဒီး NUG တဖၣ်ဒီး အဘျးလီၤ. တၢ်ဒ်သိးလၢ NUG တဖၣ်န့ၣ် အဝဲလဲၤဝဲဒၣ်ဃီသွါတသွါဝံၤတသွါဝံၤလီၤ. အခဲအံၤန့ၣ် ပကနၢ်ဟူဘၣ်ဒီး အကၢ်သိး Doctor သးသးန့ၣ် ဖျါသးလၢအဝဲထံၣ်ဝဲလၢ NUG ခါအံၤအဆံးတပျ့ၤလၢၤဘၣ်. အဝဲနီၢ်နီၢ်န့ၣ် အဝဲအိၣ်ထီၣ်တြဲၤအသီတဘ့ၣ်လၢကနုာ်လီၤဝဲသီတဘ့ၣ်လီၤ. ခဲပှၤမ့ၢ်တဲအပိာ်အါထဲလဲၣ်ဘၣ်ဆၣ်န့ၣ် မုၢ်တနံၤန့ၣ် ပှၤကပိာ်အဝဲတဘ့ၣ်လီၤ. တၢ်လၢတၢ်လဲၤဃီသွါတသွါတသွါန့ၣ် ဒ်သိး နမ့ၢ်လဲၤမၤအီၣ်ဆၣ်ဖိကီၢ်ဖိန့ၣ် ဆးဖိကီးဖိထိတဒုန့ၣ် လဲၤနုာ်ဝဲဒၣ်တတီၤဝံၤ တတီၤဝံၤတတီၤ တုၤလၢအဃုတသ့ဘၣ် ပနာ်ဒၣ်ပှၤကမၤသံန့ၣ် ပှၤဒုးလဲၤနုာ်ဝဲတတီၤဝံၤတတီၤယါန့ၣ်လီၤ. တၢ်လၢတၢ်လဲၤဃီသွါတသွါတသွါန့ၣ် ကန့ၣ်လီၤ. မ့မ့ၢ်လၢအခီၣ်ထံးန့ၣ် ယဲယတၢ်သ့ၣ်ညါန့ၣ် ကဲအံၤ တၢတထံၣ်န့ၣ် ကီၢ်ပယီၤန့ၣ် ကီၢ်ပယီၤန့ၣ် လၢညါတနၢ်ပၢၢ်ဝဲဒၣ်ဘၣ်ဃးတၢ်လဲၤကျဲတခုဒဲးသီခါဘၣ်. လၢညါန့ၣ် အဝဲန့ၣ်မ့ၢ်ဒၣ်ထံကီၢ်ကၠီတရံးလ့ၤကသ့ၣ်တဖၣ်န့ၣ် အလဲၤခီဖျိကျဲယါန့ၣ် ကီၢ်ပယီၤန့ၣ် လၢခံသ့ၣ်ညါဝဲဒီးသူဝဲကျဲကျါလီၤ. ဒီးအဂၤတမံၤန့ၣ် တၢတထံၣ်န့ၣ် ပနၢ်ပၢၢ်အီၤကဲအံၤ ပနၢ်ပၢၢ်လၢကဲအံၤန့ၣ် ပယီၤပဒိၣ်ပှၤန့ၣ် ဃုဝဲကျဲလၢ တၢတထံၣ်န့ၣ် ပတုာ်တၢ်ခးခဲလၢာ်ခဲဆ့ကလုာ်ဒူၣ်ဖိကျါခဲလၢာ်, တၢ ပတုာ်တၢ်ခးလံ, ခံ ပယီၤသုးန့ၣ် သ့ၣ်ညါလၢပတုာ်တၢ်ခးဆၢထီၣ်န့ၣ် ဆှၢထီၣ်ပာ်ကျိဝး ဆှၢထီၣ်ပာ်တၢ်စုကဝဲၤလၢကစၢၢ်ကလိလၢကလုာ်ဒူၣ်ဖိတဖၣ်ကျါန့ၣ် ဆှၢထီၣ်ဝဲတံၢ်တံၢ်လီၤ ဖဲတၢ်ခွဲးတၢ်ယာ်အိၣ်ဆၢကတီၢ်ခဲန့ၣ် ပှၤတဒုးပှၤတယၤဆၢကတီၢ်န့ၣ် အဝဲန့ၣ် ဆှၢထီၣ်ပာ်ဝဲ သၢ ဘျီန့ၣ်န့ၣ် မ့မ့ၢ်ဒၣ်ထံဖိကီၢ်ဖိပယီၤသုးသ့ၣ်တဖၣ် ဟဲနုာ်လီၤလၢကလုာ်ဒူၣ်ဖိကျါန့ၣ် ဟဲဝံဃုာ်ဒီးကျိဒီးဝးတဘျီဃီန့ၣ် ပှၤတတူၢ်လိာ်တၢ်, တၢတထံၣ်န့ၣ် ဆှၢကျိန့ၣ် ဆှၢဘၣ်လၢစခါတဖျၢၣ်တဖျၢၣ်န့ၣ် ဆှၢဘၣ်လၢတၢ်လုၢ်တဖျၢၣ်ဝံၤတဖျၢၣ် ဆှၢလၢကလုာ်ဝဲလီၤ. ခံပတီၢ်ပတီၢ်န့ၣ် ထုးထီၣ်ပှၤကမျၢၢ်သီတဖုလၢတသ့ၣ်ညါတၢ်နီတမံၤ မ့ၢ်လၢထံကီၢ်ပဒိၣ်ပှၤဒုးသ့ၣ်ညါဝဲ NUG အဝဲကီၢ်ပယီၤပဒိၣ်သ့ၣ်တဖၣ်နာ်က့ အသ့ၣ်ညါဝဲ အဝဲဒၣ်သိး အောင်ဆန်းစုကြည် မတၤသ့ၣ်တဖၣ်န့ၣ်ဒီး မ့ၢ်အလဲၣ်သ့ၣ်တဖၣ်န့ၣ် သ့ၣ်ညါလိာ်သးလီၤ ပှၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဃုထီၣ်ဝဲပှၤကမျၢၢ်တဖု, ပှၤကမျၢၢ်တဖုန့ၣ် မ့ၢ်တဲလၢလဲၤထီၣ်ဒ်န့ၣ်ဒ်န့ၣ်တသ့ၣ်ညါ အဃိန့ၣ် မၤတပျုာ်တပျီၤဒ်သိးဟံးထီၣ်တၢ်စိကမီၤ 2021 အဝဲတဲ ပယီၤဟံးထီၣ်တၢ်စိကမီၤန့ၣ် အတမၤလၢတၢ်သိၣ်တၢ်သီဘၣ်န့ၣ် ပှၤပတုာ်တၢ်ခး တၢ ပတုာ်တၢ်ခး, ခံ ဃုထၢထီၣ်ပှၤသီတဖုဒီးမၤတပျုာ်တပျီၤ လဲၤထီၣ်အိၣ်လၢကလုာ်ဒူၣ်ဖိကျါ တဝံတၢ်နီတမံၤ လဲၤစုယၤခီလီၤ. သၢ ပှၤသ့ၣ်တဖၣ်န့ၣ် ကဘၣ်လဲၤဟံးန့ၢ်က့ၤတၢ်စုကဝဲၤ ဒ်သိးကကဲတခုတၢ် ကဘၣ်လဲၤဟံးလၢပှၤဟဲပာ်စခါတဖျၢၣ်တဖျၢၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်လဲၤဟံး, ဘၣ်ဆၣ်သနာ်က့န့ၣ်န့ၣ် ပှၤဝဲတဖုလၢအမ့ၢ်ဒၣ် campaign တဖုနာ်က့န့ၣ် အဝဲန့ၣ်ကဘၣ်ကတဲာ်ကတီၤဒ်သိးကမၤစၢၤသုးမုၢ်သံၣ်ဘိသ့ၣ်တဖၣ် ကလဲၤဟံးက့ၤတၢ်ကဘၣ်ဒိဘၣ်ထံးကကွၢ်ထွဲအဂီၢ်န့ၣ် အဝဲန့ၣ်ဒုးဒီးလီၤနာ်ကစၢ်ဒီးလီၤ. သ့ၣ်တဖၣ်န့ၣ်န့ၣ် မ့ၢ်ဒၣ်ကမံးတံာ်တဖုလၢအဒိၣ်ဒီးကျိၣ်စ့ ဒီးမၤစၢၤဝဲဒၣ် ဒ်သိးပှၤထီၣ်တၢ်လီၢ် ပှၤလဲၤဟံးက့ၤတၢ်စုကဝဲၤသ့ၣ်တဖၣ်န့ၣ် အဝဲသ့ၣ်မၤစၢၤဝဲ, အန့ၣ်အမၤလၢအပှၤကလုာ်အဂီၢ်လီၤ. နထံၣ်အီၤန့ၣ် မ့ၢ်ဒၣ်အမၤတၢ်မုာ်တၢ်နီၢ်လီၤ. ဒီးဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် အကျိၣ်စ့လၢအမၤန့ၣ် ဒိၣ်ထီၣ်ဒ်ကမံးတံာ်ပူၤ, အစ့အီၤန့ၣ် ဟးထီၣ်ထဲလဲၣ် အိၣ်တ့ၢ်ထဲလဲၣ်ဒီး အဝဲသ့ၣ်တဖၣ်ကစၢ် မၤဒၣ်ဝဲစရီကစၢ်လီၤ. ဘၣ်ဆၣ်ဒီး အဂၤတခါ ဖဲလၢအကလဲၤထီၣ်စခါတဖျၢၣ်ဝံၤတဖျၢၣ်ဝံၤတခါတခါဆၢကတီၢ်န့ၣ် အါတက့ၢ်န့ၣ် ပယီၤသ့ၣ်တဖၣ်န့ၣ် အသ့ၣ်ညါအီၤလီၤ. မၤသးဒ်သိး ပှၤမ့ၢ်လဲၤထီၣ်တၢ်လီၢ်ဘျီန့ၣ် ပယီၤသ့ၣ်တဖၣ်န့ၣ် သုးအသးလီၤ. အတၢ်စုကဝဲၤသ့ၣ်တဖၣ်န့ၣ် အိၣ်တ့ၢ်လီၤ. နာ်က့ ပှၤသံက့ၤလီၤ တၢ်ဝဲန့ၣ် လီၤဘၣ်ယိၣ်ယဲၢ်လီၤ. နာ်က့န့ၣ် campaign သ့ၣ်တဖၣ်န့ၣ် မၤစၢၤဘၣ်က့ၤလီၤ. ဘၣ်ဆၣ်သနာ်က့ဒီး အဂၤတထံၣ်န့ၣ် ဖဲပှၤလဲၤဟံးက့ၤတၢ်စုကဝဲၤသ့ၣ်တဖၣ်န့ၣ် ဝံၤလီၢ်ခံန့ၣ် ပှၤဟဲက့ၤလီၤ. မ့မ့ၢ်ပယီၤလၢဟဲလၢစုယၤခီသ့ၣ်တဖၣ်န့ၣ် နုာ်လီၤလၢပှၤကညီဖိအကျါမ့ၢ်ဂ့ၤန့ၣ်န့ၣ် ကဲထီၣ်ဝဲဒၣ်စုမုၢ်သၢဘိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အကျိဝးန့ၣ် မ့မ့ၢ်တၢ်မ့ၢ်န့ၣ် ဆၢသၢဝဲတၢ်သ့ၣ်တဖၣ်လၢပှၤမၤန့ၢ်က့ၤန့ၣ် ဒီးကျိဝးတနီၤန့ၣ် ပှၤကပှ့ၤအဃိတနီၤက့ၤ အဃိန့ၣ် မ့မ့ၢ်တၢ်မ့ၢ်မ့ၢ်န့ၣ် မ့ၢ်ဟဲစိာ်ကျိလၢအကစၢ်န့ၣ် ပှၤပျံၤအီၤန့ၣ် အဝဲဟဲက့ၤလၢပှၤကညီကျိ ဝံၤလီၤလၢခံပှၤလဲၤဟံးက့ၤတၢ်လီၢ်လၢတၢ်ဒီခိၣ် ဖဲပှၤကလဲၤဆၢကတီၢ်န့ၣ် campaign န့ၣ် မၤစၢၤအီၤဖဲန့ၣ် အဝဲန့ၣ်န့ၣ် အလီၤနာ်က့ၤ နာ် campaign န့ၣ်အိၣ်ထီၣ်တတီၤတတီၤ ပှၤလၢအကမၤ campaign မ့ၢ်ဂ့ၤ ပှၤလၢအကလဲၤဟံးတၢ်န့ၣ် ပှၤသ့ၣ်တဖၣ်န့ၣ် အတၢ်ဆဲးကျိးအိၣ်လီၤ. အဝဲသ့ၣ်တဖၣ်န့ၣ် နၢ်ပၢၢ်လိာ်သးလီၤ. ဒီးအဂၤတမံၤန့ၣ် တၢ်လီၢ်တၢ်ကျဲတနီၤလၢပှၤကလဲၤဟံးက့ၤအီၤန့ၣ် ပယီၤသ့ၣ်တဖၣ်န့ၣ် သ့ၣ်ညါလၢပှၤကထီၣ်က့ၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပျဲန့ၢ်ဝဲကျဲယဲလီၤ. အတူၢ်ဝဲတန့ၢ်ဘၣ်. တူၢ်ဝဲတန့ၢ်ဘၣ်လၢခံန့ၣ် ကျိဝးသ့ၣ်တဖၣ် အါတက့ၢ်လၢ ပှၤကညီန့ၢ်ဘၣ်က့ၤ ကလုာ်ဒူၣ်ဖိန့ၢ်ဘၣ်က့ၤ အဘျီဒီးပှၤလၢဟဲအကျိတအိၣ်သ့ၣ်တဖၣ်န့ၣ် အကျိအိၣ်ထီၣ်က့ၤဖဲန့ၣ် စကစ သ့ၣ်တဖၣ်န့ၣ် သုးဂ့ၤအသး ဘၣ်ဆၣ်လၢခံကတၢၢ်န့ၣ် စကစ သ့ၣ်တဖၣ်န့ၣ် ဟဲနုာ်အိၣ်ထီၣ်ကဒါက့ၤတၢ်လီၢ်တၢ်ကျဲသ့ၣ်တဖၣ် ပှၤတဲပယီၤဟဲက့ၤထီၣ်ကဒါက့ၤတၢ်လီၢ်သီတဘျီလံ. ဘၣ်ဆၣ်သနာ်က့ဟဲက့ၤထီၣ်နာ်က့အကျိဝးသ့ၣ်တဖၣ်န့ၣ် ပှၤထုးဂ့ၤလၢန့ၣ် အတၢ်ပညိၣ်ခိၣ်သ့ၣ်ခိၣ်ဘိန့ၣ်မ့ၢ်ဒၣ် ပှၤလၢအလဲၤလၢတၢ်ချၢမ့ၢ်ဂ့ၤ ပှၤလၢကလုာ်ဒူၣ်ကျါမ့ၢ်ဂ့ၤ ကီၢ်ပယီၤသုးလၢစကစ န့ၣ် တၢ်ခဲလၢာ်န့ၣ် ကမ့ၢ်ဒၣ်တခုဒဲသီန့ၣ် အတၢ်ပညိၣ်န့ၣ်မ့ၢ်ဒၣ်တၢ်ဝဲလီၤ. အဃိန့ၣ်ဒီးတဘျီခီန့ၣ် ပဝဲပှၤကညီဖိသ့ၣ်တဖၣ်န့ၣ် ပကွၢ်တၢ်ဝဲတဖျါဘၣ်. ဒီးအလီၢ်အိၣ်ကဲဃဲ ပှၤလၢအသံသ့ၣ်တဖၣ်န့ၣ် ပှၤကညီဖိသ့ၣ်တဖၣ်န့ၣ်အဂ့ၢ်န့ၣ် အသံလီၤ. ဘၣ်ဒိဘၣ်ထံးလီၤ. ဒီးအလီၢ်အိၣ်ကဲဃဲ နဘၣ်ဟ့ၣ်အီၤဟ့ၣ်အီၤအဃိန့ၣ်ဒီး campaign သ့ၣ်တဖၣ်န့ၣ် မၤထီၣ်ဝဲဒၣ်သ့ၣ်တဖၣ်န့ၣ် ဒီးတၢ်လီၢ်တၢ်ကျဲတနီၤန့ၣ် လ့ၤဂုာ်လ့ၤပျီကကၠီဒီလီၤ. ဘၣ်ဆၣ်သနာ်က့ ပှၤကညီမ့ၢ်ဆိကမိၣ်န့ၣ် တုၤလၢနမၤတၢ်လီၢ်န့ၣ်လီၤန့ၣ်န့ၣ် ပယီၤသီတဖု စကစ မ့ၢ်တဟဲက့ၤထီၣ်ကဒါသီလီၤန့ၣ် မ့ၢ်တၢ်လၢအဂ့ၤလီၤ. စကစ မ့ၢ်ဟဲက့ၤထီၣ်သီတခါဒၣ် ပှၤတဲဝဲလၢ ပကျိတနၢၤ ပ drone တနၢၤ ပမၤပခီၣ်ဆၢတန့ၢ်ဘၣ် စကစ ဖုန့ၣ် ဟဲက့ၤအိၣ်က့ၤတၢ်လီၢ်လီၤ. ဘၣ်ဆၣ်အမ့ၢ်အကျိဝးသ့ၣ်တဖၣ်န့ၣ် ပှၤစိာ်လၢအဂၤတဖၣ်လံန့ၣ် ပှၤ ပှၤကိးဝဲလၢအဂၤသ့ၣ်တဖၣ် ပယီၤလၢဟဲဒီးစုမုၢ်သၢဘိသ့ၣ်တဖၣ်န့ၣ် အကျိဝဲ တမ့ၢ်ဟဲဝံဝဲဒၣ် တၢ်သ့ၣ်တဖၣ်န့ၣ် ဆၢသၢက့ၤ ပှၤဟဲပာ်ဆိဝဲဒ်န့ၣ်မး. အဃိန့ၣ်ဒီး မ့မ့ၢ်တၢ်မံၤမံၤန့ၣ် နကွၢ်န့ၣ်လီၤနာ်လီၤ တၢ်ဒုးတၢ်ယၤမုၢ်မဆါတနံၤညါလီၤဘၣ်ယိၣ်ကိၢ်ကိၢ်ဂီၤဂီၤလီၤ. ဘၣ်ဆၣ်သနာ်က့န့ၣ် ထံရူၢ်ကီၢ်သဲးပှၤဂဲၤတၢ်သ့ၣ်တဖၣ်န့ၣ် မ့ၢ်ပှၤဂဲၤတဒၢ ထံဖိကီၢ်ဖိပဝဲသ့ၣ်တဖၣ်န့ၣ် နတမၤစၢၤကီကီ နမၤစၢၤကီကီ နကွၢ်န့ၣ် ကြၢးမၤစၢၤလီၤမးနီၤ. ဘၣ်ဆၣ်သနာ်က့ တၢ်ခဲလၢာ်န့ၣ် အဝဲသ့ၣ်တဖၣ်အိၣ်ဒီးအ plan တတီၤတတီၤဃီသီတဘ့ၣ်တဘ့ၣ်န့ၣ်လီၤ. အဃိန့ၣ်ဒီး ပမ့ၢ်တဲဒီးပှၤကွၢ်တဂ့ၤဘၣ် ပှၤကိးဂၤဒဲးန့ၣ် ဂဲၤအီၤမုၢ်ကျိၤ ဂဲၤအီၤတၢ်ဒုးတၢ်ယၤ ဂဲၤအီၤကလုာ်ကလုာ်, ဒီးဖဲတၢ်ဒုးတၢ်ယၤတၢ်အုၣ်လီၤဆိးကဲဆၢကတီၢ်န့ၣ် ပှၤအိၣ်ဝဲတဖုလၢမ့ၢ်ဝဲဒၣ်တရူးသ့ၣ်တဖၣ်နာ်က့န့ၣ် အဝဲတဖုန့ၣ် အတဘၣ်ဃးဒီးမုၢ်ကျိၤဝဲၤကွာ် တဘၣ်ဃးဒီးတၢ်ဒုးတၢ်ယၤနီတမံၤ အဝဲသ့ၣ်တဖၣ်န့ၣ် ဖဲပှၤဒုးန့ၣ် နသးလီကျိဝဲန့ၣ် အဝဲသ့ၣ်တဖၣ်ဟ့ၣ်လီၤကျိဝဲ ဆါလီၤဝဲရူၤရူၤလီၤန့ၣ် အဒံးကးန့ၣ် အဝဲသ့ၣ်သးလီဝဲတၢ်ထူလၢာ်လ့ဝဲတၢ်လၢဟီၣ်ခိၣ်လာ်သ့ၣ်တဖၣ် အဝဲတဖုနာ်က့ဆါကျါတၢ်က့လီၤ. အဝဲတဖုနာ်က့မၤဝဲလၢကျိာ်တဖၣ် နာ်က့ ပမ့ၢ်တပလီၢ်ပသးမုၢ်မဆါတနံၤညါန့ၣ်န့ၣ် ပှၤကညီတခါ ပယီၤတခါ ဝးတခါ ပှၤသ့ၣ်တဖၣ်န့ၣ် အသရၣ်ကၠိခိၣ်န့ၣ် ကမ့ၢ်လၢတရူးဟီ. အဃိန့ၣ် ပဘၣ်ပလီၢ်ပသး တၢ်ဂဲၤအီၣ်ဂဲၤအီသ့ၣ်တဖၣ်နာ်က့န့ၣ်န့ၣ် ပမ့ၢ်တပလီၢ်သးဘျီဂၤ ဒ်သိးပဝဲကမျၢၢ်ထံဖိကီၢ်ဖိ ပအိၣ်လၢထံချၢကီၢ်ချၢ ပဝဲလၢပမၤသကိးဒီး NUG သ့ၣ်တဖၣ်န့ၣ် မုၢ်တနံၤပှၤမ့ၢ်သ့ၣ်ညါန့ၢ်ပှၤလီၤတံၢ်လီၤဆဲးန့ၣ် ပှၤကညီဖိလၢအဆၢထၢၣ်ဒီး NUG သ့ၣ်တဖၣ်နာ်က့န့ၣ် အဝဲ ဆိကမိၣ်ဝဲတမုာ်လၢၤဘၣ်မး လၢလီၢ်ခံလီၤနီၤ ပမၤသကိးပဆိကမိၣ်ကန့ၣ်ဟီ ကန့ၣ်ဟီ ဘၣ်ဆၣ်သနာ်က့န့ၣ် တၢ်တခါလၢအက့ၤမၤဃံးက့ၤပပှၤကလုာ် အဃိန့ၣ်ဒီး ပဝဲပှၤကညီဖိထံချၢကီၢ်ချၢန့ၣ် ပကမၤတခါခါနီၢ်နီၢ် ပဘၣ်သ့ၣ်ညါယမးနီၤ အဝဲန့ၣ်ယအဲၣ်ဒိးတဲယၤလီၤ တမ့ၢ်လၢပတြီဘၣ် ဘၣ်ဃးဒီးပှၤကညီလၢ အမၤစၢၤ campaign သ့ၣ်တဖၣ်န့ၣ် ပမၤစၢၤဘၣ်က့ၤန့ၣ် ပမၤစၢၤဘၣ်နာ်က့ campaign သ့ၣ်တဖၣ် လဲၤနုာ်လၢတၢ်ပာ်ဖှိၣ်တခါပူၤ တၢ်ပာ်ဖှိၣ်တခါန့ၣ် လဲၤမၤစၢၤဘၣ်က့ၤ သုးမုၢ်သံၣ်ဘိလၢလဲၤထီၣ်ဟံးက့ၤတၢ်လီၢ်တခါသ့ၣ်တဖၣ်န့ၣ် အိၣ်က့ၤ ဘၣ်ဆၣ်သနာ်က့တၢ်ရဲၣ်တၢ်ကျဲၤခဲအံၤန့ၣ်န့ၣ် ပှၤကညီခိၣ်နၢ်သ့ၣ်တဖၣ်န့ၣ် ကွၢ်က့ၤတၢ် တဝးတသ့လၢၤခဲလၢာ်ဘၣ်. ဘၣ်ဆၣ်တၢ်ရဲၣ်တၢ်ကျဲၤန့ၣ် ပှၤဖျဲးတၢ်န့ၣ် ပှၤဖျဲးလၢ NUG ပှၤဖျဲးလၢပယီၤသ့ၣ်တဖၣ်ဟီ ဘျီဒီးပှၤတရူးသ့ၣ်တဖၣ်နာ်က့လၢအကါန့ၣ် ဟဲနုာ်လီၤမၤအီၣ်မုၢ်ကျိၤဝဲၤကွာ် အဃိန့ၣ် တၢ်ခဲအံၤဘံဘူဒိၣ်မး ယဲဒ်ယအဲၣ်ဒိးတဲယၤန့ၣ်မးနီၤ ဘၣ်ဃး campaign ဒီး ယနၢ်ပၢၢ်အီၤကဲလီၤ. တၢ်ဘျုး မ့မ့ၢ် မ့မ့ၢ်တၢ်ဘျုး အဝဲဒၣ် ပကလဲၤခီဖျိဒီး ဆိလၢပှၤကနၢ်ပၢၢ်ဝဲ ဒ်အဝဲသ့ၣ် ပသရၣ်န့ၣ်မူထီၣ်တဲဝဲအသိးလၢပှၤလၢ အဝဲတဂၤဒၣ်ဝဲအတၢ်ထံၣ် တၢ်သ့ၣ်ညါဒၣ်ဝဲ နာ်က့ခဲကဲဒီး ပကလဲၤဆူညါတဂၤဒီး အဝဲပကလဲၤဆူလၢ အဝဲပှၤမံၤလဲၤကိးတဘၣ်နီတဘျီ ဖံထၢဖံဟါ ဖံထၢဖံဟါ ပကဟ့ၣ်လီၤတၢ်ဆၢကတီၢ်လၢဖံထၢဖံဟါ ဒ်ကမျၢၢ်တဂၤအသိးန့ၣ်လီၤ. မ့ၢ်ပဟ့ၣ်လီၤတၢ်ဆၢကတီၢ်လၢနစုပူၤမး တၢ်ဘျုး တၢ်ဘျုးလီၤ. အဝဲန့ၣ် ဘၣ်ဃးတၢ် campaign ခဲအံၤန့ၣ် ယတဲလီၤဝဲဒၣ်လၢတၢ်ကစီၣ်ပူၤတဘ့ၣ်လံ. ဘၣ်ဆၣ်န့ၣ် တၢ်လၢယအဲၣ်ဒိးတဲန့ၣ် တၢ်လၢအရ့ဒိၣ်န့ၣ် ဆၢကတီၢ်ခဲအံၤန့ၣ် ယတဲဒ်လၢအပူၤကွံာ်လံ. ခီပညီန့ၣ် ပအိၣ်ဘၣ်လၢထံကီၢ်လၢအဖှီၣ်ယာ်ဒီး ပပၢဆှၢလီၤသးလၢတၢ်ကူၣ်ဘၣ်ကူၣ်သ့တအိၣ်နီတဂၤဘၣ်အဃိန့ၣ်န့ၣ် အဝဲန့ၣ် တၢ်လံၣ်တၢ်လီပှၤဒီး ပပှၤကလုာ်ကဒဲကဒဲန့ၣ် လံၣ်အီၣ်လိာ်သးဃီ ပဘၣ်ဖှီၣ်ဒီတကလုာ်လီၤ. အဃိန့ၣ် နာ်က့တၢ်လၢ ပပဒီက့ၤလၢတၢ်ဆိၣ်ဂ့ၤအကျဲတဘိန့ၣ် ပပှၤကလုာ်န့ၣ် တုၤက့ၤလၢထံချၢကီၢ်ချၢလၢ အဝဲဒၣ် ပှၤမုၢ်ဆ့ၣ်မုၢ်ဂီၤဖံးထၢဖံးဟီၣ်ဒ်သိးယၤမ့ၢ်န့ၣ် ပကၠီၣ်မဲာ်ကၠီၣ်နၤ ဒီးပသ့ၣ်ညါက့ၤတၢ်မ့ၢ်တၢ်တီ ဘျီန့ၣ်န့ၣ် ပှၤကိးဂၤဒဲး တၢ်အဲၣ်ပှၤကလုာ်လၢပအိၣ်လီၤ. ဘၣ်ဆၣ်နာ်က့ ပတၢ်အဲၣ်ပပှၤကလုာ်မ့ၢ်အိၣ်ဒ်လဲၣ်ဒ်လဲၣ်န့ၣ် အဝဲဒၣ် တၢ်လၢပကၠီၣ်ပဖီပပှၤကလုာ်အီၤ တၢ်မၤတံာ်တာ်ပှၤမ့ၢ်အိၣ်ဟီန့ၣ် ခီပညီန့ၣ် ပှၤကိးဂၤဒဲးအိၣ်ဒီးတၢ်သးလီၤဘှံးလီၤ. ဘၣ်ဆၣ်နာ်က့တၢ်လၢအရ့ဒိၣ်ယအဲၣ်ဒိးတဲမုၢ်မဆါတနံၤညါအံၤန့ၣ် ပကကွၢ်က့ၤလၢဖုဘိၣ်မၠး ထီဘိန့ၣ် ပှၤသူက့ၤဝဲဒၣ် အဝဲဒၣ်အတၢ်ဖံးတၢ်မၤ အတၢ်ကတိၤသ့ၣ်တဖၣ် နာ်က့န့ၣ်န့ၣ် ပှၤပိာ်အခံသ့ၣ်တဖၣ်န့ၣ် အဝဲဒၣ် ဆၢကတီၢ်ပၢတၢ်လၢမုၢ်မဆါတနံၤညါန့ၣ် ပှၤသူဝဲဒၣ်တၢ်ကတိၤလီၤ လၢအတဂ့ၤအတဝါဘၣ်ခီပညီန့ၣ် အမၤတၢ်ဒ်လဲၣ်ဒ်လဲၣ် အဝဲဒၣ် ပှၤကထံၣ်လၢအဂ့ၤမ့ၢ်ဂ့ၤ အအၢမ့ၢ်ဂ့ၤန့ၣ် ပှၤကၠီၣ်ခီပၢတၢ်မုၢ်မဆါတနံၤ ဘၣ်ဆၣ်နာ်က့န့ၣ် ဖုဘိၣ်မၠးအိၣ်မူဒံးအဆၢကတီၢ်န့ၣ် ကီၢ်ကၠီၣ်တဲာ်လၢ ဖုဘိၣ်မၠး လၢအဝဲဒၣ် ယိၤအၢၣ်လီၤတၢ်ဒီးအီၤသ့ၣ်တဖၣ်န့ၣ် အဝဲဒၣ် ပှၤကညီဖိ လဲၤဘၣ်က့ၤအိၣ်ဘၣ်သဘျ့လီၤ. တုၤလၢဘိၣ်မၠးခိၣ်လီၤတီၢ်ဝံၤန့ၣ် နထံၣ်ဖဲလဲၣ် မတၤတမံၤမး ပှၤတပာ်လုၢ်ပာ်ကဲလၢၤဘၣ်မ့ၢ်ဧါ, တပာ်လၢၤကဲဘၣ်. ဘၣ်ဆၣ်နာ်က့န့ၣ် ဆၢကတီၢ်ခဲအံၤန့ၣ်န့ၣ် ပှၤလၢအမၤလံၣ်အီၣ်လီအီၣ်က့ၤပှၤကလုာ်သ့ၣ်တဖၣ်န့ၣ် ကၠီၣ်ခီဝဲဒၣ်တၢ်ကတိၤသ့ၣ်တဖၣ်လၢအတဂ့ၤတဝါ ဘၣ်ဆၣ်နာ်က့န့ၣ်န့ၣ် အဝဲဒၣ်အဖံးတၢ်မၤတၢ်ဟီန့ၣ်န့ၣ် အသူဝဲမတၤလဲၣ် အၢန့ၢ်ဒံးဖုဘိၣ်မၠးအကၠိဒံး ခီပညီန့ၣ် အမ့ၢ်ထံၣ်ဝဲလၢဖုဘိၣ်မၠးအိၣ်ဒီးတၢ်မၤသံဒ်လဲၣ်န့ၣ် ပပှၤကလုာ်ခိၣ်နၢ်ခါန့ၣ် မၤသံပှၤကလုာ်န့ၣ်လၢမနုၤလဲၣ်. တမ့ၢ်လၢ အဝဲဒၣ်ဒ်ဖုဘိၣ်မၠးကၠိဘၣ်, ပပှၤကလုာ်န့ၣ် ကသံဒီတကလုာ်, တမ့ၢ်လၢတဂၤတဂၤဘၣ်. ပဖုဘိၣ်မၠးန့ၣ် မ့ၢ်မၤတဂၤတဂၤန့ၣ် ခီဖျိလၢအဝဲအဲၣ်ဒိးဆၢလိာ်တၢ်မ့ၢ်တၢ်တီအဃိန့ၣ်ဒီး တဘျီတခီၣ်လၢ ပတဲလဲၣ် တၢ်လၢ နမၤတၢ်န့ၣ် နထံၣ်ဘၣ်တၢ်ကီတၢ်ခဲအါဘျီန့ၣ် ပသး ခီပညီပသးလၢအဆူၣ်တလၢလၢပပၢတန့ၢ် ပမၤကမၣ်တၢ်အိၣ်အဝဲန့ၣ် နန့ၣ်ဆၢကတီၢ်ခဲအံၤတမ့ၢ်ဒ်န့ၣ်ဘၣ် ပခိၣ်ပနၢ်န့ၣ် တမ့ၢ်လၢ အသူၣ်ဒိၣ်သးဖျိးတၢ်ဒီး မၤကမၣ်တၢ်တမ့ၢ်ဘၣ်. လိၤလိၤလၢမၤသံဝံၤပှၤကလုာ်လၢ တၢ်ဆိကမိၣ်, မၤသံဝံၤပှၤကလုာ်လၢ အဝဲ ပှၤတကျၢတခီသ့ၣ်တဖၣ် အဃိန့ၣ် တုၤလၢပတူၢ်ဘၣ်တၢ်အါအါဘျီန့ၣ် တၢ်ပျံၤတၢ်ဖုးအိၣ်ပှဲၤလၢပပှၤကလုာ်အကျါဘျီန့ၣ်န့ၣ် အဝဲန့ၣ်န့ၣ် ပတဲတၢ်တဘူၣ်ဘၣ်. ဆၢကတီၢ်လၢပတဲတၢ်မ့ၢ်ဘူၣ်ဒၣ်လဲာ်နာ်က့န့ၣ်န့ၣ် ခီပညီန့ၣ် ပကမၤဂ့ၤထီၣ်တၢ် ကမျၢၢ်မ့ၢ်ကအီထီၣ်န့ၣ်တအိၣ်ဘၣ်. ဘၣ်မနုၤလဲၣ် ခိၣ်နၢ်န့ၣ် ပှၤတံၢ်ဝဲန့ၣ်လံ. စးထီၣ်လၢအခိၣ်သ့ၣ်န့ၣ် လီၤပၢၢ်တုၤလၢခဲအံၤန့ၣ် ကဲ ပကတဲဂ့ၤတကဲအဃိ ခဲဖ့ ဖုဘိၣ်မၠးကၠိ ခီပနံၣ်တဖျၢၣ်တအိၣ်ဘၣ်. ကီၢ်သူလ့ၤဒီတဘ့ၣ်န့ၣ် ပမၤသ့ၣ်လၢညါ ကဲပမၤမီၢ်ခိၣ်ပှၤထွဲတၢ်ခိၣ်တၢ်ကီ အကအိၣ်တဘျုးမံၤ ဘၣ်ဆၣ်နာ်က့ခီပနံၣ်လၢ ကီၢ်သူလ့ၤကသူၣ်လီၤဝဲလၢအပှၤကလုာ်ကလဲၤမၤတၢ်ဒီးကထွဲတၢ်ခိၣ်တၢ်ကီန့ၣ်တအိၣ်ဘၣ်. ဘၣ်ဆၣ်နာ်က့ကျိချံပှၤသးလၢကၠိဆၢကတီၢ်ဝဲန့ၣ် ပခါတလၢာ်ပခါတကၠီဘၣ်. အဝဲဒၣ် လီၤမူလီၤမၢ် ဟးဂူာ်ဟးဂီၤ ပသူၣ်ဖဲသးအိၣ်ဒီဒူၣ်, နာ်က့ခဲအံၤန့ၣ် ပထံလီၢ်ကီၢ်ပူၤန့ၣ် ပှၤခူၣ်ထူခူၣ်လွဲသုးက့တဘ့ၣ်ဒီးတဘ့ၣ် တၢ်မုၢ်ကျိၤဝဲၤကွာ်အိၣ်မျိုးမျိုး, ဒီးပခိၣ်ပနၢ်မၤသကိးတၢ်လၢ အဝဲဒၣ် တၢ်ဖံးအီၣ်မၤအီၣ်သကိးန့ၣ်န့ၣ် အမ့မ့ၢ်လၢတၢ်လံၣ်တၢ်မီတၢ်တီတၢ်လိၤမ့ၢ်ဂ့ၤန့ၣ် အိၣ်န့ၣ်အိၣ်တၢ်တၢ်လီၤ. အဝဲန့ၣ်သမၢလီၤတအိၣ်ဘၣ်, လံၣ်အီၣ်ကမျၢၢ်ဖိတန့ၢ်ဘၣ်. နာ်က့န့ၣ် ထီဘိပှၤလၢ ဖံးထွဲဖံးဟီၣ်လၢတကၠီၣ်မဲာ်ကၠီၣ်နါဘၣ်န့ၣ် အဝဲဒၣ် ပကတဲယဲလဲၣ် ဆီၣ်ထွဲပှၤမၤတၢ်အၢတၢ်သီခံသ့ၣ်တဖၣ်န့ၣ် အဃိန့ၣ်န့ၣ် နဒုးဂ့ၤထီၣ်ဂ့ၤ နဒုးကၠီၣ်မဲာ်ကၠီၣ်နါန့ၣ် မ့ၢ်တၢ်လၢအကီဒိၣ်မးကျဲဝဲန့ၣ် ဘၣ်ဆၣ်နာ်က့န့ၣ် တၢ်လၢအရ့ဒိၣ်ခဲအံၤန့ၣ် ပကဘၣ်ဒုးကၠီၣ်မဲာ်ကၠီၣ်နါကမျၢၢ်, ကမျၢၢ်န့ၣ် နကဲကမျၢၢ်န့ၣ် ခိၣ်နၢ်ပၢအီၤနၤန့ၣ် အမၤတၢ်နကဘၣ်သ့ၣ်ညါခဲလၢာ်. ပဟဲအိၣ်လၢထံဒိၣ်ကီၢ်ဒိၣ်န့ၣ် ခိၣ်နၢ်မၤတၢ်န့ၣ် ပှၤထံဖိကီၢ်ဖိကိးဂၤဒဲးသ့ၣ်ညါထွဲ. အဃိထီဘိ ပခိၣ်ပနၢ်မၤတၢ် သုတသ့ၣ်ညါဘၣ်. နမ့ၢ်တသ့ၣ်ညါလီၤ နခိၣ်နၢ်အိၣ်အဟးအီၣ်ဟုၣ်စၢၤနတၢ်န့ၣ် အိၣ်လီၤမၤတၢ်အၢတၢ်သီန့ၣ် မ့ၢ်ဧါ. အဃိန့ၣ် တၢ်လၢပှၤခဲဖ့ဆၢကတီၢ်ခဲအံၤန့ၣ် ဒ်သိးမ့ၢ်ကီး ပသရၣ်န့ၣ်တီတဲဝဲလီၤ. ကးတမ့ၢ်လၢပထီဒါ ဘၣ်ဆၣ်နာ်က့န့ၣ် ပအဲၣ်ဒိးဒုးကၠီၣ်မဲာ်ကၠီၣ်နါ ပှၤလၢဆီၣ်ထွဲတၢ်သ့ၣ်တဖၣ်န့ၣ် ကၠီၣ်မဲာ်ကၠီၣ်နါ ဆၢကတီၢ်ခဲအံၤန့ၣ်န့ၣ် ပှၤလံၣ်အီၣ်ပှၤဒိၣ်ကတၢၢ်မ့ၢ်ဂ့ၤလဲၣ် ပပှၤကလုာ်လီၤပျံၤဒိၣ်ကတၢၢ် NUG ဟဲလံၣ်အီၣ်နၤန့ၣ် ကိညၣ်ဒံး လၢနပှၤကလုာ်လံၣ်အီၣ်နၤန့ၣ် အဝဲန့ၣ်နပှၤကလုာ်လံၣ်အီၣ်နၤန့ၣ် အဃိန့ၣ်န့ၣ် အဝဲန့ၣ်ပတူၢ်ဘၣ် တၢ်လၢပတူၢ်ဘၣ်တၢ်ကီတၢ်ခဲန့ၣ်န့ၣ် ပသးပ့ၤနီၣ်တန့ၢ်ဘၣ်. တၢ်လၢပတူၢ်ဘၣ်လၢ ပဆံးဆံးပၢၢ်သုလၢခါမး ပသးပ့ၤနီၣ်တန့ၢ်ဘၣ်န့ၣ် အန့ၣ်မးဖဲန့ၣ်န့ၣ် တၢ်ကူၣ်ဘၣ်ကူၣ်သ့ဆၢကတီၢ်မ့ၢ်တၢ်လၢအလီၤတိာ်ထဲလဲၣ်န့ၣ် ပတတဲဘၣ်. ခဲအံၤန့ၣ် တၢ်လဲၤထီၣ်လဲၤထီတကးဘၣ်န့ၣ် social media ဆၢကတီၢ်န့ၣ် ပှၤလံၣ်အီၣ်တၢ်သ့မံမီၢ်လီၤ. ကပပှၤကလုာ်ကဒဲး ပကဟ့ၣ်နၤဒိၣ်ညီညီလီၤ. တုၤဒၣ်လဲာ်ဟဲအိၣ်လၢထံချၢကီၢ်ချၢန့ၣ် အဲၣ်ဒိးကျိၣ်စ့ ပကမၤလၢစံးဘီယဖၠါလါ လဲၤမၤဆီညါယိၤဟီဒုဒၣ် လၢအနၣ်ရံၣ်လီၤမ့ၢ်ယၤ မၤလၢစံးဘီယဖၠါလါ ပလဲၤပာ်လီၤစ့တမၢခံမၢ တလါခံလါကန့ၢ်ထဲန့ၣ် ပှၤလံၣ်အီၣ်တရီလီၤစါန့ၣ် social media ဟီၣ်ကီပသူယၤ သုထံၣ်ယၤ အဝဲန့ၣ် အဃိန့ၣ် နခဲဖ့ခဲအံၤန့ၣ်န့ၣ် အဆီလီၤကမံးတံာ်န့ၣ်လၢ ထံကီၢ်ဘ့ၣ်အါမး ထံကီၢ်ဘ့ၣ်အါန့ၣ် ကျိၣ်စ့ကတုၤဝဲဒၣ်လၢလီၢ်ခၢၣ်သးအဂီၢ်န့ၣ် ဆိကမိၣ်တဂ့ၤ သုမၤထွဲဒၣ်န့ၣ် နခိၣ်နနၢ် KNU န့ၣ် ကျိၣ်စ့န့ၣ်သူဝဲတလၢာ်ဘၣ်. မဲာ်ဆီခဲပှၤနီၢ်ကါဒၣ်လဲာ်အိၣ်ဒီးခီၣ်လဲၣ် နဟဲအိၣ်မဲရကၤအံၤ နလဲၤနီၢ်ဆီညါယိၤ ကါမတၤဟ့ၣ်နၤခီၣ်လဲၣ်လဲၣ် နကစၢ်ဘၣ်ဝးလီၤမၤတၢ် တိၢ်နီၣ်ဃာ်ဝဲန့ၣ်ကမျၢၢ်ဖိ သုမ့ၢ်တကၠီၣ်မဲာ်ကၠီၣ်နါဘၣ်န့ၣ် သုကဲဖံးထွဲဖံးဟီၣ်ထွဲမံထွဲမၤယီၤတၢ်ယီၤတပၢၤ အဝဲန့ၣ်န့ၣ် နမ့ၢ်တဲလၢခိၣ်နၢ်အိၣ်ဒီးဟံၣ်ဃီလၢကီၢ်ကၠီၣ်တဲာ်အံၤဝဲန့ၣ် နပျုၢ်လီၤ ပှၤမၤပှၤအီၣ်န့ၣ် နဒိးအီၣ်န့ၣ် မ့ၢ်နပျုၢ်န့ၣ် နဘၣ်ကၠီၣ်မဲာ်ကၠီၣ်နါနကဲကမျၢၢ်န့ၣ် တၢ်ဝဲန့ၣ်လီၤ. အဃိန့ၣ်န့ၣ် တၢ်လၢ ခဲဖ့န့ၣ် ပတတဲအါလီၤလၢၤဘၣ် ကၠီၣ်မဲာ်ကၠီၣ်နါ သုကၠီၣ်မဲာ်ကၠီၣ်နါမ့ၢ်တန့ၢ်ဘၣ်ဒီး သုမ့ၢ်ကဲပှၤပျုၢ်ဒီး ဆီၣ်ထွဲတကိးပှၤပျုၢ်န့ၣ် ဝံၤလီၤဝဲန့ၣ် ယအဲၣ်ဒိးတဲထဲန့ၣ်လီၤ. မ့မ့ၢ်မ့ၢ်လီၤ တၢ်ဘျုး အဝဲဒၣ် တဂၤဒီးရှဲထီၣ်ရုၢ်ရုၢ်လီၤ အဝဲဒၣ် အဃိန့ၣ်ဒီး အဝဲပှၤ တဂၤဒီးတဲဝဲဒီးပှၤကနၢ်ပၢၢ်တဂၤတမံၤ တဂၤဒီးတဲပှၤကနၢ်ပၢၢ်တဂၤတမံၤန့ၣ်လီၤ. အဃိန့ၣ်ဒီး ခဲဒၣ်ပကဟ့ၣ်လီၤတၢ်ဆၢကတီၢ်လၢအဝဲဒၣ် လၢပသရၣ်ယၤကိာ်စုပူၤ ပမ့ၢ်သရၣ်ယၤကိာ် ပဟ့ၣ်လီၤတၢ်ဆၢကတီၢ်လၢနစုပူၤမး တၢ်ဘျုး ဟဲဟူအံၤ ဟူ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  ဒ်န့ၣ်ဒီး တဲန့ၣ်ဒီး အဝဲန့ၣ် ပှၤတဲဂၤမံၤဂၤမံၤဒီး တၢ်မိၣ်တဲသးတမံၤက့ၤ ဘၣ်လၢ campaign လၢအန့ၣ် ပှၤပာ်လီၤဝဲခဲအံၤန့ၣ် ဒ်လီၤပသရၣ် ဖံးထၢဖံးအီၤတဲဝဲလီၤ. ဒီးပှၤမဲာ်ဘျီၣ်တကီမဲာ်ဘျီၣ် ပၢဆှၢလီၤဟးဒီး လီၤတဲာ်လၢကၢၢ်ပူၤလီၤ. ဒီးတၢ်နံၣ် 60 70 လံဘျီန့ၣ် ကြၢးလၢပဝဲဒၣ် ထံဖိကီၢ်ဖိန့ၣ် ပဘၣ်အိးထီၣ်ပမဲာ် မ့ၢ်ယတဲထီဘိလီၤမး ယတဲဒ်လဲၣ်န့ၣ်နီၤ မံပှဲၤန့ၢ်ဘၣ်လံ ဂဲၤဆၢထၢၣ် ကွံခိၣ်လုၢ်ထံနီၤ, အဝဲန့ၣ် ပဝဲပကဲထံဖိကီၢ်ဖိန့ၣ် ပမူပဒါဒိၣ်ကတၢၢ်လီၤ. တၢ်နံၣ် 60 70 နံၣ်န့ၣ် လၢပဒိၣ်ထီၣ်ဘၣ်လၢ KNU တၢ်ပၢတၢ်ပြးအဖီလာ်န့ၣ်န့ၣ် စးထီၣ်လၢပအိၣ်ဖျဲၣ်ထီၣ်တုၤလၢပဒိၣ်ထီၣ်တဆီတဆီန့ၣ် KNU ခိၣ်နၢ်သ့ၣ်တဖၣ်န့ၣ် ကလီၤကရၢကရိလၢကဟ့ၣ်ဝဲဒၣ်ထံဖိကီၢ်ဖိတၢ်သ့တၢ်ဘၣ် လၢတၢ်နၢ်ပၢၢ် စးထီၣ်လၢလီၢ်ခၢၣ်သးနီၤ တုၤလီၤလၢကရူၢ် သးပှၢ်ပတီၢ်န့ၣ် ပတထံၣ်နီတဘျီဘၣ်. ထံၣ်ထဲလီၤလၢ ဟဲထၢဝဲဒၣ်တၢ်ခိတၢ်ကီ ဃ့ဝဲဒၣ်တၢ်ဘူးတၢ်လဲလၢနကဘၣ်ဆှၢထီၣ် ဒီးထံဖိကီၢ်ဖိကဘၣ်မၤလဲၤလဲၤလီၤ. အနီၢ်ကီၢ်န့ၣ် ပှၤနီၢ်တဲ မ့ၢ်လၢ KNU အဃိန့ၣ် သုအိၣ်မူဘၣ်လီၤ. အနီၢ်ကီၢ်တၢ်နံၣ် 60 70 န့ၣ် KNU တလုၢ်အီၣ်ပှၤဘၣ်, ပလုၢ်အီၣ် KNU တမ့ၢ်ဧါ. ပလုၢ်အီၣ် KNU တမ့ၢ် KNU လုၢ်အီၣ်ပှၤဘၣ်. ထၢဝဲဒၣ် မ့ၢ်ဘၣ်တဲဝဲပအိၣ်လၢပာ်ဟဲလၢညါန့ၣ်န့ၣ် ဒီးဖံးထၢဖုၣ်အီၤန့ၣ်သ့ၣ်ညါဝဲလီၤ. အပၢ်ဒီးကဲကရူၢ်ခိၣ် ဝဲပပၢ်ဒီးကဲသုးခိၣ် ဒ်လဲၣ်လဲၣ်န့ၣ် ပဖဲဃုတလီၢ်, ဃုတလီၢ်န့ၣ် ပဖဲန့ၣ် ပဖဲလၢ အဝဲန့ၣ်သုးမုၢ်သံၣ်ဘိအဂီၢ် ဃုတလီၢ်န့ၣ် ဘုန့ၢ်ပှဲၤဆံလဲၣ်, မ့မ့ၢ် 100 100 န့ၣ် ပပာ်ဃာ်, သုးမုၢ်သံၣ်ဘိသ့ၣ်တဖၣ်န့ၣ် မ့ၢ်ဟဲနုာ်လီၤဘျီဃီန့ၣ် လၢ 100 ဘျီန့ၣ် 40 50 န့ၣ် ပလဲၤထုးထီၣ်ဒီးပဟ့ၣ်အီၤဒီး ပဖီဒုးအီၤမ့ၢ် တီၢ်သံလီၤထီ တီၢ်သံလီၤဆီ, တၢ်ဂ့ၢ်ဝဲန့ၣ် နာ်က့ခဲခဲအံၤန့ၣ်န့ၣ် ပမ့ၢ်ကွၢ်က့ၤလၢမုၢ်မဆါတနံၤအံၤန့ၣ် လၢဖုဘိၣ်မၠါအစိၤန့ၣ် တၢ်မနုၤမးတအိၣ်ဘၣ်, ဘၣ်ဆၣ်န့ၣ်စ့န့ၣ်သူတလၢာ်ဘၣ်. န့ၣ်ခဲနာ်က့န့ၣ် ဒ်လီၤဖံးထၢဖုၣ်ဟီၣ်တဲဝဲန့ၣ်လီၤ, စ့န့ၣ်နသူတလၢာ်ဘၣ်. ခူၣ်ထူခူၣ်လွဲ ဟီၣ်ခိၣ်ဟီၣ်ဒံဟါမၢ် စ့ပှၤဟါမၢ် မတၤဟါမၢ်လဲၤကၠီလံစ့လဲၤလဲၤလီၤ. နာ်က့န့ၣ်န့ၣ် လၢပှၤဒုးအိၣ်ထီၣ်ဝဲ campaign committee နီၤ, ဒီးမ့ၢ်စဲလဝ့ campaign ဧါ မ့ၢ်စီဆှံ campaign ဧါ ဃိၣ်လီၤ မ့ၢ်တီနီ campaign ဧါ, campaign ကျါန့ၣ် စ့န့ၣ် လဲၤတစှၤဘၣ်နီၤ, စ့ကျါန့ၣ် ပှၤဟ့ၣ်လီၤတစှၤဘၣ်. ဘၣ်ဆၣ်နာ်က့န့ၣ် ပှၤလၢအဟ့ၣ်လီၤစ့တကျါန့ၣ် ကြၢးလၢကဘၣ်ဃုသ့ၣ်ညါတၢ်ဂ့ၢ်တၢ်ကျိၤ, ကဘၣ်ဃုသ့ၣ်ညါတၢ်ဂ့ၢ်တၢ်ကျိၤ, စ့ဝဲန့ၣ် မ့ၢ်အကြၢးဧါတကြၢးဧါ ကြၢးဆီၣ်ထွဲဧါတကြၢးဆီၣ်ထွဲဧါ, အဃိန့ၣ် မ့ၢ်ယဲယတၢ်ထံၣ်တဂၤန့ၣ် ဆၢကတီၢ်ခဲခဲအံၤန့ၣ် ပှၤမၤအီၣ်ထံမၤအီၣ်ကီၢ် ပှၤတမၤကီၢ်သူလ့ၤတၢ်မၤဘၣ်, ပှၤမၤအီၣ် NGO တၢ်မၤ, NGO တၢ်မၤ ပှၤမၤအီၣ် NGO တၢ်မၤခဲလၢာ်လီၤ. နာ်က့န့ၣ်န့ၣ် အမဲရကၤ အခိၣ်အနၢ်တဂၤတဲဝဲဝံၤလံ no NGO, ဆူမဲာ်ညါန့ၣ် NGO တအိၣ်လၢၤဘၣ်. ပှၤအိၣ်လၢကီၢ်ပူၤကီၢ်ဆၢကျါန့ၣ် မုၢ်တနံၤခဲကီးန့ၣ် အဒွးယဲကဘၣ်ဘၣ် NGO တၢ်မၤန့ၣ်, လၢအပူၤကွံာ်န့ၣ် ပှၤမၤ NGO တၢ်မၤနီၤ အိၣ်လၢယိၤကီၢ်န့ၣ် တဂၤန့ၣ် 5 ကလး 6 ကလး လၢက့ယိၤ, ဒီးအလၢ်လဲၤဒီးလၢကီၢ်ချၢပတီၢ် အဃိန့ၣ် ပှၤလၢအဖျိထီၣ်ကၠိကျါန့ၣ် အါတက့ၢ်မၤအီၣ် NGO တၢ်မၤလီၤ. ပှ့ၤလံာ်ပှ့ၤကါလံာ်အီၣ်ဆၣ်ဒီးလံာ်အီၣ်ထံဖိကီၢ်ဖိလီၤန့ၣ်, ဘျီန့ၣ် ဒၢလၢမုၢ်ယူၢ်န့ၣ် တဖျၢၣ်လၢအကလီၢ်ယဲၢ် 10 20 6 ကလီၢ် 7 ကလီၢ်န့ၣ် ပှ့ၤကိးဂၤဒဲးသူၣ်ထီၣ်ဝဲကိးဂၤဒဲးလီၤ ပှၤကျါန့ၣ်, အဝဲန့ၣ်မၤအီၣ်ဝဲဒၣ်, ပမ့ၢ်တဲန့ၣ် ကွဲထီၣ်ဝဲလံာ်လဲၢ်ဒီး မၤအီၣ်ဝဲ, ဒီးခဲအံၤန့ၣ် campaign လၢပှၤကဒုးအိၣ်ထီၣ်ဝဲခဲခဲအံၤန့ၣ် တဲကမၤစၢၤပပှၤကလုာ်လီၤ. ဘၣ်ဆၣ်န့ၣ်န့ၣ် ယဆိကမိၣ်န့ၣ် တတုၤလၢပှၤကလုာ်အအိၣ်ဘၣ်. ဘၣ်မနုၤလဲၣ်န့ၣ်န့ၣ် ခဲအံၤန့ၣ် လၢ Canada န့ၣ် ဟဲတုၤလံ, ပှၤရၤလီၤလံ, ဘၣ်ဃးလၢ စဲလဝ့ campaign န့ၣ် သုကဘၣ်မၤစၢၤ ဒ်အံၤဒ်အံၤဒ်နုၤ, နာ်က့န့ၣ် အမဲရကၤ အခိၣ်အနၢ်တဂၤကွဲးလီၤဝဲလၢ ပှၤရၤလီၤဝဲလၢ ဟီၣ်ခိၣ်ဒီဖျၢၣ်န့ၣ် no NGO န့ၣ် တဲဝဲဒၣ်ဒ်လဲၣ်နီၤ, နမ့ၢ်အဲၣ်ဒိးမၤစၢၤနပှၤကလုာ်န့ၣ်, နမ့ၢ်အဲၣ်ဒိးမၤစၢၤနထံနကီၢ်န့ၣ် နကဘၣ်မၤတၢ်, ကျိၣ်စ့လၢန့ၣ်န့ၣ် နဘၣ်မၤစၢၤက့ၤနပှၤကလုာ်နထံနကီၢ်, ကျိၣ်စ့လၢပမၤန့ၢ်ခီလီလၢပှၤဒုးအီၣ်ပှၤကျါန့ၣ် မ့ၢ်ဘၣ်တဲန့ၣ် ပမ့ၢ်မၤစၢၤက့ၤပပှၤကလုာ်န့ၣ် တၢ်ကီတၢ်ခဲလၢပဂီၢ်အိၣ်သ့. ဘၣ်မနုၤလဲၣ် ယကတဲဒီးထံဖိကီၢ်ဖိနၢ်ပၢၢ်ကရှဲဂီၢ်, ပှၤဟဲအိၣ်လၢကီၢ်ချၢန့ၣ်, ပှၤလၢအီၣ် social အီၣ် Medicaid ပတဲန့ၣ်မး လၢအမဲရကၤန့ၣ်တဲ Medicaid မးနီၤ, ဒီးမတၤယနၢ်တပၢၢ် မ့ၢ်လၢပအိၣ်န့ၣ် social ဝံၤလီၤန့ၣ် ပအီၣ်ဝဲဒၣ် အဝဲန့ၣ် basic ကျါန့ၣ်, အနီၢ်ကီၢ်ကျိၣ်စ့ကျါန့ၣ်, ပှၤလၢအအီၣ်ကျိၣ်စ့ကျါန့ၣ်န့ၣ် အီၣ်ဝဲဒၣ်လၢထဲလၢပှၤမၤတၢ်ဒီးပှၤဒုးအီၣ် ပဒိၣ်ကွၢ်ထွဲအီၤ, အနီၢ်ကီၢ်ကျိၣ်စ့ကျါန့ၣ် တအဲၣ်ဒိးဟးထီၣ်လၢတၢ်ချၢဘၣ်, မ့ၢ်ဧါ. ကျိၣ်စ့ကျါန့ၣ် မ့ၢ်ဟးထီၣ်လၢကီၢ်ချၢန့ၣ် ပဒိၣ်လၢအမၤစၢၤတၢ်ကျါန့ၣ် မ့ၢ်သ့ၣ်ညါန့ၣ် ကဖျါဝံၤပကျိၣ်ပစ့, တၢ်ဂ့ၢ်ဝဲန့ၣ် ပဘၣ်ပလီၢ်ပသး, ပှၤလၢ ဟီၣ်ခိၣ်ဒီတဖျၢၣ် ပှၤလၢအီၣ်တၢ်ဘျုးတၢ်ဖှိၣ် လၢအတမၤတၢ်ဘၣ်အီၣ်ခီလီတၢ်ဘျုးတၢ်ဖှိၣ်ကျါန့ၣ်, မ့ၢ်လီၤနၤပှၤကျါန့ၣ် ပမၤတၢ်, ဒီးပှၤဖျါထဲ, ပမ့ၢ်မၤစၢၤနာ်က့န့ၣ် တၢ်ဂ့ၢ်ကီလၢပဂီၢ်တအိၣ်ဘၣ်, ဘၣ်ဆၣ်န့ၣ် တၢ်ဂ့ၢ်ကီအိၣ်, ပဆၢစ့မ့ၢ်အါတလၢန့ၣ် ပဒိၣ်မ့ၢ်သ့ၣ်ညါန့ၣ် တညီဘၣ်. မ့မ့ၢ်လၢပှၤတဖံးတၢ်မၤတၢ်အီၣ်တၢ်ဘျုးတၢ်ဖှိၣ်လၢကစၢ်ယွၤဆိၣ်ဂ့ၤအီၤလၢအီၣ်ထဲလၢ နၤပှၤပမၤတၢ်ကျါန့ၣ်န့ၣ်, မ့ၢ်ဆှၢကျိၣ်ဆှၢစ့န့ၣ် ဆူမဲာ်ညါခဲကီးန့ၣ် တၢ်ကစ့အီၤဒီးတၢ်ဃံအါထီၣ်ကွ့ၢ်ကွ့ၢ်လီၤ. အဃိန့ၣ် ခဲအံၤန့ၣ် ပကဆီၣ်ထွဲဒၣ် စဲလဝ့ campaign န့ၣ်, ပှၤလၢအမၤတၢ်လၢအကစၢ်ဒီးအစ့ကအိၣ်တနီၤ, မ့ၢ်ဆီၣ်ထွဲန့ၣ် ပတတဲဘၣ်. ဒီးပှၤလၢတမၤတၢ်အီၣ်တၢ်ဘျုးတၢ်ဖှိၣ်လၢ အီၣ်ဝဲဒၣ်ပှၤမၤတၢ်ဖိအထဲ မ့ၢ်မၤစၢၤတၢ်ကျါန့ၣ်န့ၣ် ပလီၢ်သးပှၤကျါန့ၣ်, သူၣ်က့သးပှၢ်မ့ၢ်ဂ့ၤ, ဖိဒံဖိသၣ်မ့ၢ်ဂ့ၤ, ပှၤလၢအဝဲကဲဝဲဒၣ် disability မ့ၢ်ဂ့ၤ, ဒီးကျိၣ်စ့ခဲလၢာ်ခဲဆ့န့ၣ် ဟဲလၢတၢ်ဘျုးတၢ်ဖှိၣ်လၢထဲခဲလၢာ်လီၤ တကျါန့ၣ်ဒ် ဘၣ်ဃးလၢ campaign န့ၣ် ယဲထံၣ်န့ၣ်န့ၣ်နီၤ, ဒီးလီၤပသရၣ်တဂၤတဲဝဲလီၤ, ပှၤမၤ campaign ကျါန့ၣ် အိၣ်လၢကီၢ်ချၢ, လၢကီၢ်တဘ့ၣ်ဘၣ်တဘ့ၣ် အိၣ်လၢယိၤကီၢ်လီၤ. ပှၤကဲအိၣ်ကဲနၤကျါန့ၣ် ခဲခဲအံၤန့ၣ် ယထံၣ်မးန့ၣ် အဝဲန့ၣ်လၢ အဝဲန့ၣ် ပဒီပုၢ်ဝဲၢ်ခွါတဂၤန့ၣ်နီၤ, နၤပှၤပစံးမ့ၢ်အီၤလဲၣ်ခဲအံၤန့ၣ် မ့ၢ်လၢပခိၣ်ပနၢ်ပၢတၢ်ဒီး ဖံးထၢဖှံအီၤတနၢ်ပၢၢ်တၢ်အဃိဒီး ပဘၣ်စံးတုၤလၢကီၢ်ချၢ, ပတသ့ၣ်ညါဘၣ်အဃိန့ၣ် ပဆိကမိၣ်ဒိၣ်လၢ KNU ခိၣ်နၢ်ပၢပှၤန့ၣ် ပမ့ၢ်လၢပဆိကမိၣ်လၢပဒိၣ်, အနီၢ်ကီၢ်န့ၣ် တမ့ၢ်ပဒိၣ်ဘၣ်, ပၢပှၤအဃိန့ၣ်ဒီး အဃိန့ၣ် တၢ်ရဲၣ်တၢ်ကျဲၤတလဲၤသးလၢအဂ့ၢ်ကျိၤန့ၣ် ပဘၣ်ကဲထီၣ်ဘၣ်ကီဘၣ်ခဲဒီးပစံး, နပှၤနီၢ်နီၢ်ဟဲတုၤလၢကီၢ်ချၢန့ၣ် တဲလၢ KNU အဃိ ပဟဲတုၤဘၣ်လၢကီၢ်ချၢ, အနီၢ်ကီၢ်န့ၣ် တမ့ၢ် KNU အဃိဘၣ်, မ့ၢ်လၢ KNU န့ၣ် ပၢတၢ်ပြးတၢ် တၢ်ပၢတၢ်ပြးတနၢ်ပၢၢ်တၢ်ဘၣ်အဃိန့ၣ် ပဘၣ်ဟဲစံးထီၣ်လၢကီၢ်ချၢ ကီၤလၤဝါထံၣ်အဃိန့ၣ် ကီၤလၤဝါကွီပှၤ, ဒီးလၢပဆၢထၢၣ်ပခီၣ်ကန့ၢ်အဂီၢ်ဒီး ပကသ့ၣ်ညါတၢ်အဂီၢ်, ဒီးပှၤအိၣ်လၢကီၢ်ပူၤကျါန့ၣ် တနၢ်ပၢၢ်လၢတၢ်ဘၣ်လီၤန့ၣ် ထံၣ်လၢပတဲအဂ့ၢ်ပပှၤကလုာ် ပတဲအဂ့ၢ်ပခိၣ်ပနၢ်, ဒီးပသုးမုၢ်သံၣ်ဘိ, အနီၢ်ကီၢ်န့ၣ် ပမ့ၢ်လဲၤလၢထံသဘျ့ကီၢ်သဘျ့န့ၣ် ပတဘၣ်စံးတုၤလၢကီၢ်ချၢဘၣ်, တၢ်နံၣ် 60 70 န့ၣ် တၢ်ဂ့ၢ်ကီတအိၣ်ဒီးပှၤဘၣ်. ပယီၤဟဲမၤအၢမၤသီပှၤတသ့ဘၣ်. မ့ၢ်လၢပခိၣ်ပနၢ်ပၢတၢ်ပြးတၢ်တသ့ဘၣ်အဃိဒီး ပဒိၣ်ပပှၢ်တအိၣ်ဘၣ်အဃိန့ၣ် ပပာ်ပှၤလၢတမျိးတမျာ် ပှၤမၤတၢထီၣ်တၢလီၤတၢ်အဃိန့ၣ် ပှၤဟဲခးသံပှၤနာ်က့ဒီး ပယီၤဟဲခးပှၤနာ်က့န့ၣ် KNU ခိၣ်နၢ်တဲတသ့ဘၣ်. မ့ၢ်အီၤလဲၤဟဲခးတၢ်န့ၣ် တမ့ၢ်မ့ၢ်အီၤလဲၤတၢ်ကမၣ်ဘၣ်. မ့ၢ်လၢခိၣ်နၢ်ကျါန့ၣ် တၢ်ကမၣ်ပၢဆှၢတၢ်တနၢ်ပၢၢ်ထံရ့ၣ်ကီၢ်ရ့ၣ်ဘၣ်အဃိန့ၣ်ဒီး ကဲထီၣ်က့ၤပတၢ်ကမၣ်. ဝံၤဘျီန့ၣ်န့ၣ် ကျိၣ်စ့လၢအိၣ်သ့ၣ်တဖၣ်န့ၣ် သူဝဲန့ၣ် တဘၣ်လီၢ်ဘၣ်စးဘၣ်အဃိန့ၣ်ဒီး ခီဟးဃ့ဒီးက့ၤလၢကီၢ်ချၢလၢ campaign ဒီးကလံၣ်အီၣ်ဒီးထံဖိကီၢ်ဖိတပတီၢ်တပတီၢ် လၢတၢ်ဂ့ၢ်ဒ်န့ၣ်အဃိန့ၣ်န့ၣ် ခိၣ်နၢ်မ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ ကမျၢၢ်မ့ၢ်ဂ့ၤ လၢဟဲအိၣ်လၢကီၢ်ချၢသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် ကဘၣ်ဆိကမိၣ်တၢ်ဂ့ၢ်ဝဲန့ၣ်တခါ, ကဘၣ်ဆိကမိၣ်တၢ်ဂ့ၢ်ဝဲန့ၣ်တခါ. အဃိန့ၣ်န့ၣ် ပှၤတကျါအံၤန့ၣ်န့ၣ် ဒ်ယတဲမုၢ်ကၢၢ်န့ၣ် ပဟဲစံးလၢကီၢ်ချၢန့ၣ် ပစံးလၢတၢ်တမုာ်တခုဘၣ်အဃိန့ၣ် အပတီၢ်ထီ, လၢပှၤမၤဝဲဒၣ် survey campaign လၢအပာ်လီၤတၢ်ဃီၤကျါန့ၣ် ပှၤတကျါန့ၣ် အစံး အဟဲစံးလၢကီၢ်ချၢ, ပှၤတကျါန့ၣ်စံးန့ၣ် အပတီၢ်ထီန့ၢ်ပှၤ, မ့ၢ်အီၤလဲၤကမၤသံအဃိန့ၣ်ဟဲစံး, မ့ၢ်လၢ အီၣ်ကျိၣ်အီၣ်စ့အဃိန့ၣ် မ့ၢ်အီၤလဲၤကမၤသံအဃိန့ၣ်ဟဲစံးဝဲ လၢပှၤပာ်လီၤဝဲ campaign လၢ survey န့ၣ် ပှၤအိၣ်တဂၤ, အဝဲန့ၣ်ဟဲစံးဝဲန့ၣ် မ့ၢ်အီၤလဲၤကမၤသံအီၤလီၤ. အမၤဝဲဒၣ် cancel တၢ်မၤန့ၣ် ပတယၢမံၤယၢသးဘၣ်. အဝဲန့ၣ် ဟဲစံးဝဲအဃိန့ၣ်န့ၣ် မ့ၢ်အီၤလဲၤကမၤသံအီၤ အီၣ်ကျိၣ်အီၣ်စ့အဃိန့ၣ် ဟဲစံးဝဲလၢ Washington DC န့ၣ် လၢတၢ်ဂ့ၢ်ဒ်န့ၣ်အဃိန့ၣ်န့ၣ် လၢနၤပှၤပဟဲစံးလၢကီၢ်ချၢခဲအံၤန့ၣ် မ့ၢ်တဲန့ၣ် အပတီၢ်ဖုးလီၤ ပဟဲလၢအဘၣ်ဂ့ၢ်ဘၣ်ဝီ, ခဲအံၤန့ၣ် ပှၤဂဲၤဝဲဒၣ်ဒီး NUG အမတၤအကျါန့ၣ် ပှၤတကျါန့ၣ် အက့ကီၢ်ပယီၤတဘူၣ်ဘၣ်. အဃိန့ၣ် ဒ်လဲၣ်လဲၣ်န့ၣ် အဝဲဟးမၤအီၣ်တၢ်လၢကီၢ်ချၢ, အမ့ၢ်တမၤအီၣ်ဝဲဒီး လီဟံၣ်လဲၤဃီလဲၤတန့ၢ်ဘၣ်. မ့ၢ်နၤပှၤကျါန့ၣ် ပမၤန့ၣ် ပလဲၤမၤလၢဆီယိာ်ထီယိာ် ပလီဟံၣ်လဲၤဃီလဲၤန့ၣ်, ပှၤတကျါန့ၣ် အမ့ၢ်တမၤအီၣ်ဆးကန့ၣ် အလီဟံၣ်လဲၤဃီလဲၤတန့ၢ်ဘၣ်. အကဘၣ်မၤဝဲ, ဒီးပပာ်ဒ့ၣ်ပာ်မၤသ့ဘၣ်, တၢ်မၤဝဲသ့ကန့ၣ်မး, တၢ်အိၣ်မူဝဲလၢကီၢ်သူလ့ၤလၢညါမၤကန့ၣ်, ဟဲလၢကီၢ်ချၢဒီးမၤလီၤကန့ၣ်, အဃိန့ၣ် ပမၤအိၣ်ကၠီတဘၣ်ယံၤဘၣ်တၢ် အမၤအီၣ်ဝဲသ့ကန့ၣ် ကဘၣ်မၤကန့ၣ်လီၤ. အဃိန့ၣ် ဘၣ်ဃးလၢ survey campaign န့ၣ် ဟဲတုၤလၢ Canada လံ, Canada န့ၣ် ရဲၣ်လီၤဝဲဒၣ်လၢကထၢက့ နန့ၣ် ပအိၣ်လၢ Canada ဖိခဲလၢာ်ခဲဆ့, သုကမၤစၢၤ campaign န့ၣ် ပတတြီသုဘၣ်, ဘၣ်ဆၣ်န့ၣ် သုဘၣ်ဆိကမိၣ်မ့ၢ်ထံ, အဃိန့ၣ် သုဘၣ်ဆိကမိၣ်မ့ၢ်ထံ, တၢ်ဂ့ၢ်ဝဲန့ၣ် KCC လၢ Canada န့ၣ် ရၤလီၤဝဲလံ, မ့ၢ်ပှၤဃ့က့လၢတဝ့ၢ်ဘၣ်တဝ့ၢ် တဝ့ၢ်ဘၣ်တဝ့ၢ်, အဃိန့ၣ် ပှၤလၢအီၣ်ဆၢၣ်ဆၢၣ် ပှၤလၢအီၣ်ပ့ၤစ့ၣ်ကျါန့ၣ်ဒီး ကွၢ်မၤကွၢ်မၤနီၤ သုဟ့ၣ်လီၤသုက့န့ၣ်, သုဘၣ်မ့ၢ်ပျၢ်လီၤဒုးယဲတဘၣ်ဃးယၤယံၤဘၣ်ဝဲန့ၣ်ဒုး တမ့ၢ်ယတဲပျံၤသုဘၣ်. အဝဲန့ၣ် ဒီးဒ်လဲၣ်ဒ်လဲၣ်န့ၣ် ယတဲပှဲၤန့ၣ်ဒုးပှၤနၢ်ပၢၢ်လီၤ. ဒ်လဲၣ်န့ၣ်ဒီး ပဟ့ၣ်လီၤက့ၤဒီးတၢ်ဆၢကတီၢ်လၢ အဆ့ကၤဂီၤဂီၤမး အၢသရၣ်ရှဲ, ဒီးတၢ်ဘျုးတၢ်ဖှိၣ်ယွၤဆိၣ်ဂ့ၤနီၤ ပတဲပှဲၤန့ၣ်ဘၣ်လီၤ. မ့ၢ်မ့ၢ်မ့ၢ် တၢ်ဘျုးလီၤ အဝဲဒၣ် အဝဲဒီးပှၤကနၢ်ပၢၢ်ဒီးတမံၤဒီး ဘၣ်ဃးလၢ campaign တၢ်ဂ့ၢ် campaign ဒ်လဲၤတုၤလၢသီသံၣ် campaign သီသံၣ်ခိၣ်လီၤပှီၢ် ဘၣ်ဒိပှၤကညီ လဲၤတုၤလၢဖဲလီၤ တီၢ်နီၣ် campaign တီၢ်နီၣ်လီၤပှီၢ် ဘၣ်ဒိပှၤကညီ လဲၤ campaign လီၤပှီၢ်လၢန့ၣ်ပၠံၣ်ဒီးဝ့ၢ်တကူၣ် မီၣ်လမၠဲၣ်ဒုး ဘၣ်ဂီၤတကဲးနီၤ ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ်ဒီး အိၣ်ဒၣ်လၢပကဲကမျၢၢ်ဒီး ပတဲပျးဒီးနသး ပအိးထီၣ်လၢနသးမဲာ် campaign သ့ၣ်တဖၣ်လဲၤတဆီတဆီဒီး အကဲဘျုးဒ်လဲၣ် တကဲဘျုးဒ်လဲၣ်န့ၣ်ဒီး အဝဲဒၣ် မၤစၢၤတဂ့ၤ မၤစၢၤဒီး ပတတဲဘၣ်. အဃိန့ၣ်ဒီး ဒ်လဲၣ်ဂ့ၤဒီး ခဲပကဟ့ၣ်လီၤဂ့ၤ ပကဟ့ၣ်လီၤဝဲဒၣ်လၢ မတြီအဖီကီၢ်သူလ့ၤ အဝဲန့ၣ် ပကဟ့ၣ်လီၤတၢ်ဆၢကတီၢ်လၢအစုပူၤ မ့ၢ်သရၣ်တၢ်ဘျုးနီၤ. မ့မ့ၢ်မ့ၢ် အဝဲဒၣ်တၢ်အိၣ်မူဒ်န့ၣ် ထံၣ်ဘၣ်တၢ်အါက့ၤလီၤ. ဘၣ်ဃးလၢ campaign ခါန့ၣ် ယဲယအိၣ်လၢခံလၢပျၢၤတနၢ်ဟူဘၣ်နီတဘျီ မၤဝဲ အဝဲသီၣ်သံး campaign, သီၣ်သံး campaign တခါန့ၣ်မ့ၢ် ဒီး campaign ဂ့ၤ မတၤဖ့ဂ့ၤန့ၣ် အဂ့ၤခဲလၢာ်လီၤ. နကဘၣ်ယိၣ်လၢကလဲၤဘၣ်ဖုးအသးဒ်သိး လၢညါတၢ်လဲၤခီဖျိမးလၢအပူၤကွံာ် လၢညါ အပိာ်ဒိၣ်ဝဲခံလၢခီ IDP တၢ်တဆၢန့ၣ် ကျိၣ်စ့လဲၤလီၤတတုၤခဲလၢာ်ခဲဆ့လၢၤ. လၢတကိးဖိလၢမၤသကိးဒီးယၤတပူၤဃီလဲၣ် ဃ့ထးဒ့တသိးယၤဒံး မ့ၢ်မ့ၢ် အခံဘျီန့ၣ် ပှ့ၤဒၢးပှ့ၤလီၤပှ့ၤယိခိၣ်ဂီၤ အိၣ်ဒီးလံာ်ဒီးကါ အီၣ်ဂ့ၤအီၣ်ဝါ လၢမုၢ်ယူၤသူဟီၣ်ပူၤန့ၣ် အဝဲန့ၣ် ဃ့ထးဒ့တသိးယၤလီၤ. အဃိန့ၣ် ပမ့ၢ်လီၤ အဒိက့န့ၣ်ဟဲလီၤလၢတၢ်ဖီခိၣ်န့ၣ် လၢကိၢ်လိာ်လီၤ. အဒိဟဲလီၤကလီၤ 10 ဒီးသဝီဖိဟံၣ်တဒူၣ်န့ၣ် တြီလီၤဃုပီၢ် လၢက့ယိၤန့ၣ် လဲၤလၢဘျီကဲအီၤက့ဘံအီၤဃုပီၢ် တပိာ်ဘၣ်ခံလၢတဝံၤတဝံၤလီၤ. ဘျီန့ၣ် အဝဲသ့ၣ်ဟီန့ၣ် ပှၤထီၣ်လံ လံဟီန့ၣ်ဃ့ထးဒ့ဒီယုၢ် နပံၤဘၣ်ကီလၢပှၤကၠိခံစဲးဖိစဲးဖိန့ၣ် coffee တခွါတခွါ အပိာ်တဂီၢ်ဘၣ်ခံန့ၣ် ယဘၣ်ယိၣ်လၢ campaign န့ၣ်ကလဲၤဘၣ်ဖုးအသးဒ်န့ၣ် အဂ့ၤအဂ့ၤခဲလၢာ်လီၤ. နာ်က့န့ၣ် ပမ့ၢ်မၤတၢ်တခါခါပဘၣ်ကွၢ်လၢ အဝဲတၢ်လဲၤကျဲ ဘျၢတဘျၢ အဃိန့ၣ်တၢ်လဲၤခီဖျိ အိၣ်န့ၣ်တတဲ အဂုၤအဂၤထီ တဲတဘၣ်ယဲဘၣ်. မ့ၢ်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  မ့ၢ်နီၤ တၢ်ဘျုးလီၤဝဲ ဒီးန့ၣ်တၢ်လဲၤခီဖျိဒီး ကဲထီၣ်တၢ်မၤလိဖးဒိၣ် တဘျီတခီၣ်ဝဲပဟးတဲန့ၣ် ပှၤဆိကမိၣ်လၢပဟးတဲကြီလီၤ. အဝဲဒ်လဲၤခီဖျိလၢကစၢ် ခီဖျိဒီး က့ယိၤတမၢ က့ယိၤဃုပီၢ်ဒီး ကဲထီၣ်ကလံ က့ပယီၤဃုပီၢ်န့ၣ် လဲၤခီဖျိဘၣ်လၢကစၢ် အဝဲအံၤတမ့ၢ်လၢ ပှၤတဲကြီဘံၣ်လီၤ မ့ၢ်တဲကြီတၢ်ဘၣ်. အဃိဒီးတဟါညါဒ်မ့ၢ်ဒၣ် ဒ်ပမ့ၢ်ကမျၢၢ်ဒီးပှၤတနီၤအိၣ်ဒီးတၢ်လဲၤခီဖျိဒၣ်ဝဲ ပတဲဒ်တနီၤနီၤဒီး မ့ၢ်ကဟီဒီး ပတဲတၢ်ဂ့ၢ်တၢ်ကျိၤပသ့ၣ်ညါ မ့မ့ၢ်လၢပသရၣ်လီၢ်ခံကတၢၢ်ဒီး အဝဲတဲလိာ်ဝဲအတၢ်လဲၤခီဖျိ အဃိလီၤတံၢ်လီၤဆဲး ဃ့ထးဒ့န့ၣ် ဟဲဖီလီၤစၢၤလီၤစဲးကဲထီၣ်သးသ့က့ၤ. အဃိန့ၣ်ဒီး အဝဲမ့ၢ်တၢ်မၤဒ်လဲၣ်အဃိဒီး တချုးလၢပမၤတၢ်တမံၤဂ့ၤတမံၤဂ့ၤန့ၣ်ဒီး မ့ၢ် ပကမၤလီၤစဲးပှၤဖၢ မ့ၢ်ပကမၤဒ်လဲၣ်ဒီး ဆိကမိၣ်သကိးလီၤတံၢ်လီၤဆဲး ဒီးတၢ်လၢယတသံကွၢ်ဘၣ်သုလၢအအိၣ်လီၤတဲာ်သုအဲၣ်ဒိးတဲအါဒီး အိၣ်တမံၤမံၤဒၣ်တဂၤဂၤဒၣ် ကဲမ့ၢ်ဒၣ် သရၣ်န့ၣ်မူမါ ဘၣ်မနုၤလဲၣ် တၢ်လၢယအဲၣ်ဒိးတဲခါအံၤန့ၣ် ပပှၤကလုာ်ခိၣ်နၢ်န့ၣ် တၢ်ခွဲးတၢ်ယာ်လၢ ကဟဲဃုန့ၢ်တၢ်ကူၣ်ဘၣ်ကူၣ်သ့လၢထံကီၢ်န့ၣ် လၢထံဂုၤကီၢ်ဂၤန့ၣ် တအိၣ်ဘၣ်အမဲာ်ညါန့ၣ် ပှၤလၢအက့ၤဒုးကၠီၣ်မဲာ်ကၠီၣ်နါန့ၣ် တပာ်လုၢ်ပာ်ပှ့ၤဝဲဘၣ်အမဲာ်ညါန့ၣ် အဝဲအါကိးအီၤပှၤလၢ ပှၤဟဲထီၣ်ဒၣ်လၢ အဝဲဒၣ် ဖိသၣ်ထူအကျါလၢ အဝဲဒၣ်ကဲတူၢ်ယွဲအကျါလဲၣ် နခိၣ်နနၢ်ကျါဖျိအီၤလီၤလၢ နဝ့ၢ်တကူၣ်မၤတလ့န့ၣ် နကဲအပျဲၢ်န့ၣ် နကက့ၤမၤနသရၣ်န့ၣ် အတညီဘၣ် အတညီဘၣ်. နာ်က့န့ၣ် ကျဲအိၣ်တထံၣ်လၢ ကလုာ်ဂၤ လဲၤဆီၣ်ထွဲမၤစၢၤဟ့ၣ်လီၤသးန့ၣ် ပှၤကတိၤအကတိၤသီ အတမ့ၢ်လၢပကစၢ်ပှၤကလုာ်ဘၣ်. နာ်က့အိၣ်ဒီးအဂၤတခါ အကစၢ်ပှၤကလုာ်လၢ အလီၤဖးတဖုဒီးတဖုန့ၣ် ရ့မးတသ့ဘၣ်န့ၣ် အကလဲၤရ့ဒီးထံဂုၤကီၢ်ဂၤန့ၣ် ဆိကမိၣ်ကၢတလၢာ်ပျုၤထီၣ်အံၤတဲနၤဝဲန့ၣ် အဃိန့ၣ် အဒိၣ်ဘူးကတၢၢ်လီၤ မ့ၢ်ဒၣ်ဒီပုၢ်ဝဲၢ်ကီၢ်ကၠီၣ်တဲၣ်လီၤ. ပခိၣ်ပနၢ်န့ၣ် ကျၢၤကြၢးလၢရ့ယိၤဘူးဘူးတံၢ်တံၢ် ကဘၣ်မၤသကိးမုၢ်ကျိၤဝဲၤကွာ် ဒ်သိးတၢ်နာ်န့ၢ်လိာ်သးဖိတၢ်ဆီၣ်ထွဲကအိၣ်အဂီၢ်န့ၣ် အတရ့ခိၣ်တန့ၢ်နီတဂၤဘၣ် နဆိကမိၣ်ကွၢ်. အကစၢ်ပှၤကလုာ်မးဒၣ် ရ့ကဝဲတသ့ တၢ်တဖုဒီးတဖုလီၤဖးတဂၤ တအဝဲ တတူၢ်လိာ်ဘၣ်အမဲာ်ညါတဂၤ ကတိၤအကတိၤသီလိာ်သး နကစၢ်ပှၤကလုာ်မး နရ့မ့ၢ်တန့ၢ်န့ၣ် မ့ၢ်ပှၤဂၤတဂၤ ပှၤလၢ ကမျၢၢ်ဖိမ့ၢ်တဲဝဲ ပခိၣ်ပနၢ်အိၣ်ဒံး ပအီၣ်ဘၣ်ဒံးဒီး အဝဲန့ၣ်ဒၣ် နဃ့အီၤတကီချိၣ်ယါ အဝဲန့ၣ်ဃ့အီၤ ပှၤလၢဃ့ၢ်ကဲ ပုၢ်ဒီး သ့ၣ်မုၣ်ကန့ၢ်ဂၤပုၢ်ဂၤပုၢ်န့ၣ် အဃိန့ၣ် ပှၤကလုာ်န့ၣ်လိၣ်ဘၣ်တၢ်ကူၣ်သ့ လိၣ်ဘၣ်တၢ်ကူၣ်သ့ အဃိန့ၣ်န့ၣ် တၢ်ကူၣ်သ့တအိၣ်ဘၣ်အဃိန့ၣ် ပှၤလံၣ်ဘၣ်လီၤ. နာ်က့န့ၣ် လၢပှၤလံၣ်ဘၣ်တကးမဲာ်ညါန့ၣ် ဃုတၢ်ကူၣ်ဘၣ်ကူၣ်သ့လၢပှၤလၢအလံၣ်အီၤလၢပှၤဟဲလီၤစၢၤဒ်သိးမုၢ်ကီၢ် ပသရၣ်ယၤကိာ်တဲဝဲန့ၣ် ဟဲပလဲၣ်ဟဲထီၣ်လဲၣ် ပှၤကညီလၢတၢ်မၤဝဲလၢအဂၤတသ့ဘၣ် မၤဝဲသ့ကျဲဘိန့ၣ် မၤမၤကျဲဘိန့ၣ် အဃိန့ၣ်န့ၣ် ပပှၤကညီဖိဒီးပိာ်အခံဘျီဒီး လံၣ်အီၤတကီတၢ်ဘၣ်ဒုဒၣ် ပတြၢၤလၢ အဝဲဒၣ်ပဖံးထၢဖံးအီၤခိၣ်နၢ်န့ၣ်ဂ့ၤလီၤ ဒီးကမျၢၢ်လၢကၠီၣ်မဲာ်တန့ၢ်ဘၣ်ဒီး ပမ့ၢ်အီၣ်ဘၣ်န့ၣ်ဘၣ်လီၤ ပခိၣ်နၢ်မၤဝဲလဲၤက့ၤလဲၤက့ၤလဲၤက့ၤဒီး နဆိကမိၣ်ဒၣ် နဖိကဟဲပှဲၤကၠိပှဲၤကၠိနတသ့ၣ်ညါ အဃိန့ၣ်န့ၣ် နခိၣ်လီၤတီၢ်ဝံၤန့ၣ် နဖိတူၢ်ဘၣ်ဒ်လဲၣ် နဖိသံဝံၤန့ၣ် လံကတူၢ်ဘၣ်ဒ်လဲၣ် ပဘၣ်ဆိကမိၣ်မ့ၢ် အဃိန့ၣ် ပခိၣ်ပနၢ်ခါအံၤ ကဟးရ့ထံဂုၤကီၢ်ဂၤတၢ် တအိၣ်ဘၣ် ထံဂုၤကီၢ်ဂၤခီလဲၤရ့အီၤ ယကဟ့ၣ်အဒိ သ့ၣ်နီၣ်ထီၣ်တဘျီ သုကသ့ၣ်ညါလံ Mister Kevin လၢဖးဝဲမဲထိ, အကလဲၤဟံးဝဲတၢ်ရဲၣ်တၢ်ကျဲၤနီၣ်ဂံၢ်တၢန့ၣ် ပပှၤကညီပိာ်မုၣ်ကရၢဝဲအပှၤ interview အီၤနီၣ်ဂံၢ်နီၣ်ဖီန့ၣ်, အဲအံၤကီၤလၤဝါန့ၣ် မၤတၢ်တကဲအံၤကဲအံၤကဲအံၤထံၣ်ဧါ, ဃးပံၤပူထီၣ်တၢ်, နသးမၤဒ်လဲၣ်, ပှၤထံပှၤကီၢ်အိၣ် ပှၤလဲၤဂုာ်ကျဲးစၢးမၤစၢၤနတၢ်မၤန့ၣ်, နတတူၢ်လိာ်ဘၣ်န့ၣ်န့ၣ်, အဃိန့ၣ် ဘၣ်ဝံၣ်ဟံးတၢ်ကတိၤလဲၣ်, တၢ, ပဘၣ်, ပှၤသးကညီၤဝဲဟ့ၣ်လီၤထံကီၢ်, ခံ, ပဒုးပန့ၢ်ဘၣ်, မ့ၢ်တသ့လၢၤဘၣ်န့ၣ် ကတိၤန့ၢ်တၢ်ထံဂုၤကီၢ်ဂၤ, ထံဂုၤကီၢ်ဂၤခီဆီၣ်သနံးစၢၤပှၤ, ပှၤခီမၤစၢၤ ပပှၤကလုာ်ဟဲကၠီၣ်မဲာ်ကၠီၣ်နါ ဖံးထွဲဖံးအီၣ် ကၠီသီပှၢ်မၤပအိၣ်လၢမုၢ်ထူလံၤထူဘီ ပတကျၢတကျါဒီး ပကၠီၣ်မဲာ်ကၠီၣ်နါမးန့ၣ်, ပှၤလၢ အအိၣ်တ့ၢ်လၢန့ၣ်ကျါဒုးဒၣ်, တနီၤနီၤဟီဒီး နဟ့ၣ်ကူၣ်ဟ့ၣ်ဖးဘျီဒုးဒၣ်, တကၠီၣ်မဲာ်ကၠီၣ်နါမဲာ်ညါလီၤ, လၢပှၤဟဲပှၤတကၠီၣ်မဲာ်ကၠီၣ်နါဃါစၢၤဒၣ်ဝဲဃါစၢၤဝဲဒၣ်န့ၣ်, န့ၣ် အဃိန့ၣ် တၢ်လၢယတဲမကီၢ်န့ၣ် ပဆီၣ်ထွဲပှၤအၢတကီၢ်, ပှၤအၢနဆီၣ်ထွဲလိာ်သးဘၣ်န့ၣ်န့ၣ်, နဘၣ်ဖီၣ်ဒီးကလုာ်လီၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် ပပှၤကလုာ်ခိၣ်နၢ်န့ၣ် အဝဲဒၣ် လီၤတိၢ်တကးဘၣ်မဲာ်ညါဘၣ်န့ၣ် အဝဲတပာ်လုၢ်ပာ်ပှ့ၤဝဲဒၣ်ပှၤကလုာ်ဘၣ်. နပှၤကလုာ်န့ၣ်မ့ၢ်တပာ်လုၢ်ပာ်ပှ့ၤဝဲဘၣ်န့ၣ် ပှၤဂၤဒီး လီၤတံၢ်ဝဲနထံၣ်ဧါ. တၢ်တမ့ၢ်ကစၢ်ပှၤကလုာ်ဘၣ်, တၢ်နကစၢ်ပှၤကလုာ်မး နတပာ်လုၢ်ပာ်ပှ့ၤ ပှၤဂၤဒ်သိးပတဲမကီၢ်န့ၣ်, အဃိန့ၣ်တညီဘၣ်. အန့ၣ်မ့ၢ်တၢ်လၢ ပထံဖိကီၢ်ဖိန့ၣ် ကြၢးကၠီၣ်မဲာ်ကၠီၣ်နါ, အဃိန့ၣ်ခဲအံၤန့ၣ် တၢ်လၢအရ့ဒိၣ်န့ၣ် ပကဘှီဘၣ်က့ၤ ပခိၣ်ပနၢ်န့ၣ် ကမျၢၢ်ခိၣ်နၢ်န့ၣ် ဟဲထီၣ်လၢကမျၢၢ်ကျါလီၤ. ဒ်သိးခိၣ်နၢ်ကအိၣ်ဂီၤန့ၣ် ပှၤဃုထၢလီၤလၢကမျၢၢ်ကျါ, အဃိန့ၣ် ခဲအံၤန့ၣ် စးထီၣ်လၢကမျၢၢ်သဝီသးပှၢ်ကရူၢ်သ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢအဃံဃီၣ်ဒီးဒီး ကဘၣ်ကၠီၣ်မဲာ်ကၠီၣ်နါဒီး ကဘၣ်ထီဒါက့ၤတၢ်တမံၤသိးသိးန့ၣ် လီၤတံၢ်လီၤဆဲးမး, ဒ်သိးမ့ၢ်အီၤလဲၣ်န့ၣ် တုၤလၢထံကီၢ်တဘ့ၣ်လၢနပှၤကလုာ်မ့ၢ်တတူၢ်လိာ်လၢၤနၤမး နဂံၢ်တအိၣ်လၢၤဘၣ်. အဃိပပှၤကလုာ်ယၤအံၤလီၤ. ခီဖျိလၢ ကဲ ပခိၣ်ပနၢ်တဲလီၤ ပကမျၢၢ်အိၣ်ဒ်ပအီၣ်ဘၣ်ဒ်မ့ၢ်ယၤ ပ DKBA အဝဲဒၣ်ပဖိဖိဘ့ၣ်န့ၣ် ပှၤပအီၣ်ကမျၢၢ်မ့ၢ်တသ့ၣ်ညါ န့ၣ်လီၤ. နာ်က့နအီၣ်ကမျၢၢ်မ့ၢ်သ့ၣ်ညါ, ကမျၢၢ်မ့ၢ်ကမၣ်ဟီန့ၣ် ခံကိၣ်သ့ၣ်ထး, ခိၣ်နၢ်မ့ၢ်မၣ်ဟီဒီး sorry sorry မးမးလီၤန့ၣ်, တညီဘၣ်. အဃိန့ၣ်န့ၣ် တၢ်တလိၤတတီဝဲန့ၣ်န့ၣ် တအါလၢပပှၤကလုာ်ကျါအဃိန့ၣ်န့ၣ် အဝဲန့ၣ်နကသူၣ်ထီၣ်ဝဲဒၣ် တၢ်ဃူတၢ်ဖိးတန့ၢ်ဘၣ်, တၢ်ကွၢ်လိလီၤသး. အဃိဟ့ၣ်ပှၤမၤတမံၤယမၤတမံၤ ပှၤလၢအဒိၣ်စိဒိၣ်ကမီၤအိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်န့ၣ် ဆီၣ်တံၢ်မၤနၢၤကမျၢၢ်တဘိယူၢ်ဃီလီၤ. အဃိန့ၣ် လီၤတိၢ်ဝဲဒၣ်လၢ တၢ်အၢၣ်လီၤဒီး ထံဂုၤကီၢ်ဂၤဟ့ၣ်တကွၢ်မး Ukraine ဟဲဃ့တၢ်မၤစၢၤကီၢ်အမဲရကၤ အၢၣ်လီၤလၢ အ့ နမ့ၢ်မၤစၢၤယၤကဲ ယထံကီၢ်နကဘၣ်ဟဲကမၤကျိမုၢ်ဖိကျါ, ခီမ့ၢ်အံၣ်စရ့လး ပပှၤကလုာ်ဝဲဒၣ်ဟဲတတုၤဘၣ်အမဲာ်ညါလၢဟဲသ့ၣ်တဖၣ်ဒီး ပှၤခီကူၣ်ဆဲကပၤခီကူၣ်ကဲၤကီၢ်ခီထူၣ်ထံၣ်လီၤနကျဲလၢတၢ် န့ၣ် အဃိန့ၣ် နကသူၣ်ထီၣ် နထံကီၢ်ဒၣ် 76 နံၣ်တီၢ်ပူၤန့ၣ်န့ၣ် နလဲၤလၢဖံးထွဲဖံးဟီၣ်တၢ်ရဲၣ်တၢ်ကျဲၤ အီပီအီရီၣ်ယီၤတံၢ်ယီၤတပၢၤဘျီ နကွၢ်ကၠိတၢ်မုၢ်လၢ် အဖီတၢၣ်မးတဖျါန့ၣ်တဲတဂ့ၤဒၣ် မ့ၢ်တမံၤမီၢ်ဘၣ်ဒ်လဲၣ်. တၢ်ပၢၢ်ဆၢတၢ်ပှၤမၤဝဲဒၣ် ပှၤတလီၤပှၤတကၠိဝဲဒၣ် နံၣ်က 70 ဘျဲၣ်ဒီးလီၤပှၤတကၠိန့ၣ် ဘျီဝဲဒၣ် အပှၤကလုာ်စံၣ်တဝံၣ်ဝီကဲပျဲၢ်ဘီခိၣ်ထံနၢ်ထဲလၢပှၤထံပှၤကီၢ်န့ၣ် နကွၢ်ဘၣ် အဃိန့ၣ် ပဒုးကၠီၣ်မဲာ်ကၠီၣ်နါမး တကၠီၣ်မဲာ်ကၠီၣ်နါဒံးဘၣ်ဒီး မံဘှီဘှီ ဃ့အီၣ်ဖျိဘှီဘှီယၤ ယအဲၣ်ဒိးတဲဝဲန့ၣ် မ့ၢ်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  တၢ်ဆၢကတီၢ်မးလဲၣ်. တၢ်ဆၢကတီၢ်ဒီး လဲၤဖးတစဲးဖိလံ. မၤဒ်ထံၣ်ခံထံၣ်ဒံးဧါ. အဝဲ ယထံၣ်ပှၤတဲတၢ်ဖဲအါလၢပှၤဟဲလၢမုၢ်တြီၢ်ကီၢ်ရ့ၣ်ဟီဒီး ပှၤ တဲမုၢ်တြီၢ်ကီၢ်ရ့ၣ် ပှၤကညီဒီဒူၣ်လၢကတိၤသကိးတၢ်တဟါအံၤဒီး ယအဲၣ်ဒိးတဲယၤမ့ၢ်နီၤ, ပဒီပုၢ်ဒီဝဲၢ်ပတံၤသကိး ပှၤကညီလၢဟဲလၢကစၢၢ်ခံကလိကျါ အဝဲ မုၢ်တြီၢ်ကီၢ်ရ့ၣ် ဝဲဟဲဘူးလၢကစၢၢ်သီသံၣ်တဖၣ်မ့ၢ်နီၤ, campaign ဒီး ပတဲတၢ်ဂ့ၢ်ခိၣ်တီမ့ၢ်ဒၣ် campaign လီၤ. တၢ်ဂ့ၢ်ခိၣ်တီဟးထီၣ်ခီၣ်ထံးကတၢၢ်န့ၣ် သီသံၣ် campaign လီၤ. အဃိန့ၣ်ဒီး ပအဲၣ်ဒိးဟ့ၣ်ဂံၢ်ဘါ ပပှၤကလုာ်ပှၤကညီဖိလၢသုဆၢထၢၣ်တ့ၢ်လၢ campaign တဖၣ်လၢသုဟဲလၢ မုၢ်တြီၢ်ကီၢ်ရ့ၣ်အပူၤန့ၣ် သုဆၢထၢၣ်လၢ campaign အကျါန့ၣ် မတၤတဖၣ်လဲၣ်. အဝဲန့ၣ်မ့ၢ်တၢ်ဂ့ၢ်တၢ်ဝါဒီး ပဆၢဂ့ၤဆၢဝါသုလီၤနီၤ. သုပဲာ်ထံနီၤဖးတၢ် campaign တခါအံၤန့ၣ် မတၤဖီၣ်ပျံၤလဲၣ်, အဂီၤဟဲခီဖျိလၢမတၤလဲၣ်. အဃိန့ၣ်ဒီး ပှၤလၢဟဲလၢနီၣ်ဂံၢ်ယဲၢ်တကပၤန့ၣ် ပကပာ်သူၣ်ပာ်သးမ့ၢ်နီၤ. အဝဲန့ၣ် တၢ်လၢမ့ၢ်ကြၢးဟ့ၣ်ဂံၢ်ဘါန့ၣ် တဲရှဲရှဲ, ပကဟ့ၣ်ဂံၢ်ဘါဒူဒူ, မ့ၢ်တဘၣ်န့ၣ် ပကဆီၣ်လီၤပသးဒူဒူလီၤ. အဝဲန့ၣ် ယကွၢ်လၢတၢ်ပာ်ဃုာ်ပာ်ဂီၢ်န့ၣ် ပဟးယွဲ ပဟးပိာ်ဃုာ်ပျံၤ, အဃိန့ၣ်ဒီးတဘျီဃီဒီး ပဝဲလၢဟဲလၢ အဝဲဒၣ်သီသံၣ်တပၤနာ်က့ ပှၤကညီပာ်လၢအဝဲ NUG အကျါ တဘျုးဂၤ, နာ်က့ဒီးပမ့ၢ်တဲတဂ့ၤဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ပအဲၣ်ဒိးဟ့ၣ်ဂံၢ်ဘါဒ်အံၤ, မ့မ့ၢ်တၢ်ဂ့ၢ်တၢ်ဘါန့ၣ် တဲဒူဒူတဲလိၤလိၤ, ဒီးပတအဲၣ်ဒိးလၢသုကပီၢ်ယၢ်လီၤက့ၤသုသးလၢမုၢ်တနံၤအီၤ ပလဲၤ ဘၣ်ဃုာ်ဒီးတၢ်ခါန့ၣ်မၢ လၢတၢ်အါတိၢ်အနၢ်ဖီခိၣ်န့ၣ် ယပာ်ဃုာ်ပာ်ဂီၢ်ဘၣ်နၤ, ယသးကညီၤယတံၤသကိးန့ၣ် လၢတၢ်ကရၢကရိတဖုန့ၣ် ယပာ်ဃုာ်ပာ်ဂီၢ်နၤ, မုၢ်ဂီၤတနံၤန့ၣ် အဝဲ ပသုတသးဘၣ်ဒိဂ့ၤတဂ့ၤမ့ၢ်နီၤ. အဃိန့ၣ်ဒီး ပအဲၣ်ဒိးဃ့ကညးပှၤဟဲလၢကစၢၢ်က့လိကျါသ့ၣ်တဖၣ်န့ၣ် campaign တခါမ့မ့ၢ်တၢ်မ့ၢ်တၢ်နီၤန့ၣ် ဆၢထၢၣ်ဒူဒူတဲရှဲရှဲ, မ့တမ့ၢ်တၢ်မ့ၢ်တၢ်တီန့ၣ် အဝဲဆိကမိၣ်ထံ, အဝဲမုၢ်တနံၤန့ၣ် အဝဲဒ်သိး သုတကဲထီၣ်တၢ်ပီၢ်ယၢ်လီၤက့ၤသးတဂ့ၤမ့ၢ်, ပအဲၣ်ဒိးတဲပပှၤကလုာ်လၢဟဲလၢကစၢၢ်က့လိကျါဘၣ်. အဝဲန့ၣ် ပမ့ၢ်မၤတၢ်တဘျီဘျီန့ၣ် ပခိၣ်ပနၢ်ပထံဖိကီၢ်ဖိလၢ ဟဲလၢကစၢၢ်က့လိကျါန့ၣ် ကဘၣ်ဖျ့ၣ်က့ၤတၢ်ဂ့ၢ် သူသ့ဘၣ်ဘၣ်လၢတၢ်ကစူးကစၢ်, ပဝဲပအိၣ်လၢထံချၢကီၢ်ချၢ ပတသ့ၣ်ညါနီတမံၤဒီး အဃိန့ၣ်ဒီး ပသ့ၣ်ညါဒၣ်ပစ့ဖိခံဘၣ်သၢဘၣ် ပဆီၣ်ထွဲပလဲၤပာ်ဖှိၣ်ပှၤတဒူၣ်အံၤ, ပှၤတဒူၣ်အံၤန့ၣ် လဲၤယူၢ်လီၤပကစၢၢ်က့လိကျါလၢာ်ဒီး ဝဲဒီးပတသ့ၣ်ညါပဆီၣ်ထွဲ, လၢခံန့ၣ်ပပီၢ်ယၢ်ပသးနီၤ, ယအဲၣ်ဒိးတဲလၢ ပဝဲပှၤဟဲလၢကစၢၢ်က့လိကျါသ့ၣ်တဖၣ်နီၤ ပကကဲဘုၣ်အါဟီ ကတိၤသကိးတၢ်အါဟီ ကမၣ်ကမၣ်တလိၣ်ဘၣ်, တၢ်ဂ့ၢ်ကီမ့ၢ်န့ၣ် ပကရှဲလၢပစိၤဆၢကတီၢ်လၢခဲအံၤ, ပအဲၣ်ဒိးတဲယၤမ့ၢ်နီၤ. အဝဲတၢ်တဲတခါအံၤန့ၣ် မ့ၢ်ဒၣ်တၢ်ဂ့ၢ်ခိၣ်တီလၢ campaign လီၤ. လၢအပူၤကွံာ်န့ၣ် ပှၤပာ်ပှၤလၢအဝဲဒၣ်မုၣ်ကီၤလံၢ်မၤတံာ်တာ်ကျဲအဃိန့ၣ် campaign န့ၣ်လဲၤတၢ်တန့ၢ်, ဒီးပကွၢ်က့ၤ campaign လဲၤတၢ်န့ၣ် လၢခံဝဲပအိၣ်လၢသီသံၣ် campaign တဖၣ်န့ၣ် ပခိၣ်ပနၢ်သ့ၣ်တဖၣ် ကဘၣ်လဲၤရှဲက့ၤတၢ် ကဘၣ်မၤဘၣ်က့ၤတၢ်လၢကစၢၢ်ကလိကစူးကစၢ်သ့ၣ်တဖၣ်န့ၣ် ကီကီခဲခဲဒိၣ်ဘၣ် ပှၤတနၢ်ပၢၢ်ဘၣ်. အဃိန့ၣ်ဒီးခဲအံၤန့ၣ် ပခိၣ်ပနၢ်လၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ် ပှၤလဲၤဆီၣ်တံၢ်မၤနၢၤအီၤလၢပခိၣ်ပနၢ်သ့ၣ်တဖၣ်န့ၣ် ကဘၣ်မၤက့ၤတၢ်တသ့လၢၤဒီး အဃိန့ၣ် ပဝဲလၢတုၤလၢထံချၢကီၢ်ချၢသ့ၣ်တဖၣ်န့ၣ် ပကြၢးဆိကမိၣ်စၢၤတၢ်လၢ တၢ်မ့ၢ်တၢ်တီသ့ၣ်တဖၣ်မ့ၢ်နီၤ ပအဲၣ်ဒိးတဲယၤန့ၣ်လီၤ. ယဲဒၣ်မ့ၢ်ကမၣ်ဒီးယၤန့ၣ် တဲယၤ ယကဆီၣ်လီၤယသးဒူဒူလီၤ. အဝဲန့ၣ် ပတံၤသကိးနီၤ ပစံၣ်ပယီၤ ပစံၣ်ပသ့ၣ်ညါ ပလဲၤတၢ်လၢထံလီၢ်ကီၢ်ပူၤန့ၣ် တုၤလၢထံချၢကီၢ်ချၢန့ၣ် လၢလဲၤတွဲဒီးမတၤလဲၣ် လၢတၢ်ဆိကမိၣ်ဒီးမတၤလဲၣ် တၢ်ဆိကမိၣ်အံၤလဲၤပာ်လီၤန့ၣ် ဟဲက့ၤဆီၣ်သနံးက့ၤပဝဲ တုၤလၢနဆီၣ်သနံးပဝဲသ့ၣ်တဖၣ်န့ၣ် ဒ်သိးနဆီၣ်သနံးက့ၤပပှၤကလုာ်လၢထံလီၢ်ကီၢ်ပူၤဒီး အဃိန့ၣ်ဒီး ပအဲၣ်ဒိးတဲမ့ၢ်နီၤ ပဝဲပှၤဟဲလၢကစၢၢ်က့လိကျါန့ၣ် ဆိကမိၣ်တၢ်မ့ၢ်ထီတစဲးဖိ ပအဲၣ်ဒိးတဲယၤန့ၣ်လီၤ. ပတထီဒါဘၣ် ပတၢ်ကမၣ်အိၣ် ပဆီၣ်လီၤပသး သုတၢ်ဂံၢ်စၢ်မ့ၢ်အိၣ် ဆီၣ်လီၤသုသး တၢ်ခဲလၢာ်န့ၣ် ပကဘၣ်မ့ၢ်ကီၢ်ပူၤကီၢ်ချၢန့ၣ် ကဘၣ်မ့ၢ်တၢ်လၢတၢ်တမံၤဃီလီၤ. မုၢ်ကအိၣ်တနံၤ ကီၢ်ပူၤကီၢ်ချၢန့ၣ်မ့ၢ်ဒၣ်ကညီဖိလီၤ. ယအဲၣ်ဒိးတဲယၤန့ၣ်လီၤမ့ၢ်နီၤ. မ့ၢ် ယအဲၣ်ဒိးတဲ မ့ၢ် သရၣ်ရှဲကတဲတကဲဖိနီၤ. အဝဲန့ၣ် ယအဲၣ်ဒိးတဲယလီၤလၢခံကတၢၢ်န့ၣ်ဒီး အဝဲန့ၣ်ဒီးပသရၣ်တဂၤတဲဝဲလီၤ. တဲဝဲဒ်လဲၣ်န့ၣ် ထံဖိကီၢ်ဖိကမျၢၢ် ကစၢၢ်ခိၣ်ကလိကျါခဲလၢာ် အိးထီၣ်သုမဲာ် ထီညၣ်မဲာ်တလဲညၣ်န့ၣ် ပအီၣ်လၢာ်လံနီၤ. ပှၤက့ၤဒုးအီၣ်သုန့ၣ် မ့ၢ်ဒၣ်ထီဃံဒီးမဲာ်တလဲဃံလီၤ. လၢ campaign တၢ်ရဲၣ်တၢ်ကျဲၤဝဲန့ၣ် ယဆိကမိၣ်န့ၣ် အဝဲန့ၣ်တကမၣ်ဘၣ်. ထီညၣ်မဲာ်တလဲညၣ်ဒီး ပှၤကအီၣ်ဝဲခဲလၢာ်ခဲဆ့ဒီး ဒီးလီၤ ပသရၣ်မုၣ်ကီၢ်ဂၤတဲဝဲလီၤ. စ့ယိၤဃုပီၢ်ကဲထီၣ်လၢစ့ပယီၤဃုပီၢ်လီၤန့ၣ် ဟီၣ်ခိၣ်ဒီဖျၢၣ်ထံဖိကီၢ်ဖိန့ၣ် ကဘၣ်ဆိကမိၣ်မံမီၢ်န့ၢ်တၢ်ဂ့ၢ်ခဲအံၤမး. မ့တမ့ၢ်ဒီး သုမ့ၢ်အိၣ်မူကလီကလးဒီး ပှၤကယီၢ်တံၢ်သု, သုမ့ၢ်လီၤကီခိၣ်နၢ်န့ၣ် သုကဘၣ်ဂဲၤဆၢထၢၣ် တဲတၢ်မ့ၢ်တၢ်တီ, သုမ့ၢ်တလီၤကီဘၣ်န့ၣ် သုမ့ၢ်အိၣ်ဒံးဟီန့ၣ်ဒီး သုကသံတၢ်တဂၤတဂၤတဂၤဒီး ကဘီယူၤဟဲခီလၢ်တၢ်ဒီးလၢာ်လီၤ. တၢ်ဘျုးတၢ်ဖှိၣ် ယွၤဆိၣ်ဂ့ၤ. မ့ၢ်မ့ၢ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပတၢ်ဆၢကတီၢ်ဒီး လဲၤတလၢလံ ပကတဲဒီးလၢခံတဘဲဒီး ပကနုာ်လီၤတဲသကိးတၢ် ခဲအံၤဒ်ပသ့ၣ်ညါလၢကီၢ်သူလ့ၤ ကမၤဖျါထီၣ်က့ၤကီၢ်သူလ့ၤထံသဘျ့ကီၢ်သဘျ့လီၤ. ဒ်ပကဲကမျၢၢ်ဒ် ပကနုာ်လီၤတဲသကိးဒီး လီၢ်ခံတခီဒီး ဘၣ်မနုၤတခီညါဒ် ပတၢ်ဆၢကတီၢ်လဲၤတလၢဖးရၤလံ. အဃိဒီးပစံးဘျုးက့ၤသုဝဲကိးနီၢ်ဂၤဒဲး လၢသုပာ်ခရံာ်ပာ်ဒၣ်သုသး ဒီးပာ်ဖျါထီၣ်ဝဲဒၣ်သုတၢ်ထံၣ် သုတၢ်သ့ၣ်ညါဆူ တံၤဖိသကိးဖိကမျၢၢ်လၢအဂုၤအဂၤသ့ၣ်တဖၣ် လၢအိၣ်ဒံးဝဲဒၣ်လၢကီၢ်သူလ့ၤမ့ၢ်ဂ့ၤ ထံဂုၤကီၢ်ဂၤမ့ၢ်ဂ့ၤ, အဃိဒီးပစံးဘျုးသုဝဲကိးနီၢ်ဂၤဒဲးန့ၣ်လီၤ. ပဆၢဂ့ၤဆၢဝါက့ၤသု တလါညါဒ်မ့ၢ်ခရံာ်အိၣ်ဖျဲၣ်လါအသိး ခရံာ်အိၣ်ဖျဲၣ်ကဟ့ၣ်က့ၤသုလၢတၢ်ဂံၢ်တၢ်ဘါ တၢ်သူၣ်ဒူသးဒူ တၢ်တီတၢ်လိၤ တၢ်ကၠီတၢ်ဆှံန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးကဒဲကဒဲန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် န့ၣ်မ့ၢ်ဖိၣ်ဃဲကီၢ်ချၢပဒိၣ်အတၢ်ဆၢဂ့ၤဆၢဝါဘၣ်သုဝဲကိးနီၢ်ဂၤဒဲး, မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤပကီၢ်အမဲရကၤ ဒီးကီၢ်ခဲနဒၤန့ၣ်တက့ၢ်. တၢ်ဘျုး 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 တၢ်ဘျုးကိးနီၢ်ဂၤဒဲး.